မၤန့ၢ်ယွၤလၢနတၢ်အိၣ်မူပူၤ, မၤလီၤတံၢ်နတၢ်အိၣ်မူ, ဒီးယွၤ တၢ်အရ့ဒိၣ်န့ၢ်စၢ်ယွၤတအိၣ်. ပှၤတနီၤလၢတၢ်လုၢ်အီၣ်သးသမူဂီၢ်, ဂုာ်ကျဲးစၢးကပၢၤယွၤခိၣ်တုၤခီ, ဟၢအုၣ်ကီၢ်စှၤတဲထီၣ်ဝဲဒ်အံၤ, တၢ်အိၣ်မူဟီၣ်ခိၣ်ကီၢ်နၢ်ဒိၣ်လဲၣ်. တမ့ၢ်တုၤဘၣ်လၢကီၢ်ဒ်အမဲရကၤ, တမ့ၢ်တုၤဘၣ်လၢကီၢ်မုၢ်အီစထြ့လယါ, တၢ်ကီၢ်ခဲဒ်အံၤတမ့ၢ်ကအီၤ, ဆိကမိၣ်ခါထီၣ်ဆူထံဂုၤကီၢ်ဂၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤလီၤတံၢ်နတၢ်အိၣ်မူဒီးယွၤ, တၢ်အရ့ဒိၣ်န့ၢ်စၢ်ယွၤတအိၣ်. တၢ်လီၢ်လၢတၢ်ကွၢ်ဆၢၣ်မဲာ်တအိၣ်အလီၢ်, တၢ်လီၢ်လၢတၢ်ကိၢ်တၢ်ဂီၤတအိၣ်အလီၢ်, တအိၣ်ဝဲနီတကူတံသကိး, တိၢ်နီၣ်ဟီၣ်ခိၣ်အံၤတမ့ၢ်တၢ်ညီ မၤန့ၢ်ယွၤလၢနတၢ်အိၣ်မူပူၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤလီၤတံၢ်နတၢ်အိၣ်မူဒီးယွၤ, တၢ်ရ့ဒိၣ်န့ၢ်စၢ်ယွၤတအိၣ်. မၤန့ၢ်ယွၤလၢနတၢ်အိၣ်မူပူၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤလီၤတံၢ်နတၢ်အိၣ်မူဒီးယွၤ, တၢ်ရ့ဒိၣ်န့ၢ်စၢ်ယွၤတအိၣ်. မၤန့ၢ်ယွၤလၢနတၢ်အိၣ်မူပူၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤလီၤတံၢ်နတၢ်အိၣ်မူဒီးယွၤ, တၢ်ရ့ဒိၣ်န့ၢ်စၢ်ယွၤတအိၣ်. ပကစးထီၣ်သကိးပတၢ်ဘူၣ်တၢ်ဘါန့ၣ်လီၤ. ဆိယကဖးထီၣ်လံာ်စီဆှံတဆၢ, မ်ယထးခိၣ်တၢ်ကတိၤဒီးယသးတၢ်ဆိကမိၣ်န့ၣ် ဘၣ်နသးတက့ၢ်. ယလၢာ်ဒီးတၢ်ပှ့ၤက့ၤယၤယွၤဧၢ. ပဃ့ဘါထုကဖၣ်. အိၣ်လၢမူခိၣ်သ့တၢ်လၢပသးဘိစီဆှံယၤကစၢ်ဧၢ, စံးဘျုးဘၣ်ကစၢ်ဘျုးအဖှိၣ်ဒိၣ်မး, န့ၣ်ကဒီးပှၤမုၢ်နံၤစီဆှံအသီတနံၤလၢပကဘူၣ်သကိးဘါသကိးတၢ်အဃိတၢ်ဘျုးဒိၣ်မးန့ၣ်လီၤ. ဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါတဘျီညါအံၤ စးထီၣ်လၢခီၣ်ထံးအခၢၣ်သးကတၢၢ် ကျဲၤသးဂ့ၤ ပဘၣ်ဂီၢ်ပလူၤဘၣ်ကစၢ်တၢ်မၤစၢၤန့ၣ်လီၤ. တၢ်ကစီၣ်လၢကသီၣ်ထီၣ်မ့ၢ်ဂ့ၤ, တၢ်သူၣ်ခုသးဆးလၢကနၢ်ဟူဘၣ်မ့ၢ်ဂ့ၤ, တၢ်ထုကဖၣ်ကမ့ၢ်တၢ်လုၢ်မူစီဆှံလၢထီၣ်ဘးဆူကစၢ်အအိၣ်န့ၣ်တက့ၢ်. တၢ်ရဲၣ်တၢ်ကျဲၤလၢအိၣ်လီၤတဲာ်သ့ၣ်တဖၣ် ပအဲၣ်လီၤလၢကစၢ်စုပူၤလၢာ်လၢာ်ဆ့ဆ့န့ၣ်လီၤ. လၢခရံာ်ပဃ့နၤလီၤ ပကစၢ်သးဘိစီဆှံယၤကစၢ်ဧၢ, အၤမ့ၣ်. ယကဖးထီၣ်လံာ်စီဆှံဒ်သရၣ်မုၣ်လၢကယဲၢ်ပှၤတၢ်ကစီၣ်ဃုထၢပာ်ဝဲအသိး, ဝံယၡါယၤအဆၢဒိၣ် 40, ဝံယၡါယၤအဆၢဒိၣ် 40 အဆၢဖိ 31, မ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်အဘါကဆူၣ်ထီၣ်လီၤ. ကယူာ်ထီၣ်ဒ်စ့ဒ်လံာ်ယိၤတြၤဧိၤအသိး, ကဃ့ၢ်ဝဲဒီးတၢ်တဘှံးဘၣ်အသးဘၣ်, ဒီးကလဲၤတၢ်ဒီးတလီၤဘှံးလီၤတီၤဘၣ်လီၤ. ခံတီၤတတီၤဖျါဖဲမးသဲ, မးသဲအဆၢဒိၣ် 11, မးသဲအဆၢဒိၣ် 11 အဆၢဖိ 28 တုၤလၢ 30, ပှၤလၢတၢ်ဘှံးအသး, ဒီးဝံတၢ်ယိးတၢ်ဃဲၤခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. ဟံးထီၣ်ယနီၣ်ယိးဘိလၢသုလိၤ, ဒီးမၤလိတၢ်လၢယၤတက့ၢ်. အဂ့ၢ်ဒ်အံၤ, ယသးစူၤ, ဒီးယသးဆီၣ်လီၤယသးလီၤ. ဒီးသုကထံၣ်န့ၢ်တၢ်အိၣ်ဘှံးလၢသုသးအဂီၢ်လီၤ. အဂ့ၢ်ဒ်အံၤ, ယနီၣ်ယိးဘိမ့ၢ်အညီ, ဒီးယတၢ်ဝံတၢ်ယိးမ့ၢ်အဖှံလီၤ. ပဝဲကမျၢၢ်ခဲလၢာ် ပဂဲၤဆၢထၢၣ်သးဝံၣ်သကိး ထါသးဝံၣ်အသီ 330, ထါသးဝံၣ်အသီ 330, မ့ၢ်ဝံၤဒီး ပကဟ့ၣ်လီၤက့ၤတၢ်ဆၢကတီၢ်လၢသရၣ်မုၣ်မူပှဲၤဝါအစုပူၤလၢလၢပှဲၤပှဲၤန့ၣ်လီၤ. ယနၢ်ဟူယ့ၣ်ၡူးစံးဘၣ်ယၤ, ဟဲအိၣ်ဘှံးလၢယအိၣ်, နတၢ်ဘၣ်ယိၣ်ဘၣ်ဖး, ဘၣ်ထီၣ်န့ၢ်လၢယလိၤ ယဟဲဆူယ့ၣ်ၡူးဒ်ယအိၣ်, တၢ်ဘှံးယသးကအုး, ကဲဝဲယတၢ်အိၣ်ဘှံးအလီၢ်, ယတၢ်သူၣ်ခုသးခု ယနၢ်ဟူယ့ၣ်ၡူးစံးဘၣ်ယၤ, တံၤမုၢ်ယဟံၣ်ကလီၤ, ကွၢ်သူၣ်အသးလၢထံနၤဧၢ, ဟဲဆူယအိၣ်ဒီးအီၤ ယဟဲဆူယ့ၣ်ၡူးဒီးယအီၤ, ယအီၤကလီၤထံပူၤ, ခဲအံၤတသူၣ်ယသးလၢၤဘၣ်, ယမူယဲလၢအပူၤ ယနၢ်ဟူယ့ၣ်ၡူးစံးဘၣ်ယၤ, ဟီၣ်ခိၣ်အထကပီၤ, ဒ်ယအိၣ်ကွၢ်ထီၣ်ယၤတက့ၢ်, တၢ်ခံကဟါမၢ်လီၤ. ယကွၢ်ထီၣ်ယ့ၣ်ၡူးဒီးယထံၣ် အတၢ်ကပီၤမုၢ်မၢ်, ယလဲၤတၢ်လၢအကျါခဲအံၤ, တုၤလၢယတုၤလၢတၢ် ဆိကတီၢ်သးခုစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး, လၢပချုးန့ၢ်ကဒီးက့ၤဒံး လံာ်တၢ်တၢ်ဘါအသီ 40 တချုးကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤအမုၢ်နံၤဒီး, ပပာ်ဖှိၣ်ထီၣ်ဘၣ်ပသး လၢပလီၢ်ပကျဲပသနၢၣ်ဒၣ်ဝဲ, ဒီးဘူၣ်ထီၣ်ဘါထီၣ်ဘၣ်ဒံးကစၢ်ယွၤအဃိသတးဒီး, မ့ၢ်ကစၢ်ယွၤအဘျုးအဖှိၣ်လၢဘၣ်ပှၤတုၤလၢမုၢ်ဆါတနံၤအဃိန့ၣ်လီၤ. ဒ်မုၢ်ကီၢ်ပှၤပလီၢ်ဆ့ၣ်နီၤဖးဖျါထီၣ်ဝဲဒၣ်လံာ်စီဆှံခံတီၤအသိးဒီး ပကနၢ်ပၢၢ်ပဝဲဒၣ်န့ၣ်လီၤ. ပမ့ၢ်ကွၢ်က့ၤလံာ်ဝံယၡါယၤအဆၢဒိၣ် 40 အံၤန့ၣ်, တၢ်ဂ့ၢ်န့ၣ် ပာ်ဖျါထီၣ်ဝဲဒၣ်လၢဘၣ်ထွဲဒီးပှၤအံၣ်စရ့လးဖိသ့ၣ်တဖၣ် အတၢ်ဟဲက့ၤဝဲဒၣ်လၢတၢ်ကဲကုၢ်အလီၢ်, ဒီးမ့ၢ်တၢ်လၢအဝဲသ့ၣ်အတၢ်ဟဲက့ၤဒီး ကစၢ်ယွၤကဒုးအိၣ်ထီၣ်က့ၤအဝဲသ့ၣ်တဖၣ်လၢ ဝ့ၢ်ယရူၤၡလ့ၣ်အသီ, လၢတအိၣ်ဘၣ်ဒီးတၢ်အဒူၣ်အဆၢလၢအမ့ၢ်ဝဲဒၣ် လၢကလံၤစိးမ့ၢ်ဂ့ၤ ကလံၤထံးမ့ၢ်ဂ့ၤ တၢ်အဒူၣ်အဆၢတအိၣ်လၢၤဘၣ်န့ၣ်လီၤ. ဒ်ပှၤအံၣ်စရ့လးဖိသ့ၣ်တဖၣ် အိၣ်ဒီးအထူသနူ, ဒီးအိၣ်ဒီးအဝဲသ့ၣ်တဖၣ်န့ၣ် အတၢ်အစ့ၣ်လးဘၣ်နီၤ, ထုံးတမ်းအစ့ၣ်လးအိၣ်ဝဲဒၣ်အသိးန့ၣ်လီၤ. တၢ်လၢဖိဝဲၢ်ကိသ့ၣ်တဖၣ်န့ၣ် အဝဲသ့ၣ်တဖၣ်ဒိးန့ၢ်ဘၣ်ဝဲဒၣ် ဖိဝဲၢ်ကိအတၢ်ဆိၣ်ဂ့ၤ တၢ်န့ၢ်သါန့ၣ်ခံစးအသိး, အံၣ်စရ့လးလၢအမ့ၢ်ဝဲဒၣ်ကစၢ်ယွၤအဖိဝဲၢ်ကိသ့ၣ်တဖၣ်န့ၣ် တၢ်လၢအဒိးန့ၢ်ဘၣ်ဝဲတၢ်စံၣ်ညီၣ်မ့ၢ်ဂ့ၤ တၢ်ဆိၣ်ဂ့ၤမ့ၢ်ဂ့ၤန့ၣ် အဝဲသ့ၣ်တဖၣ်န့ၣ် မ့ၢ်ဝဲဒၣ်ခံစး ခံစးန့ၣ်လီၤ. အဃိသတးဒီး ပသ့ၣ်ညါဘၣ်လၢဖဲအဝဲသ့ၣ်တဖၣ်ကဟဲက့ၤဝဲဒၣ်ဆူအကီၢ် လၢကစၢ်ယွၤကတဲာ်ကတီၤန့ၢ်အဝဲသ့ၣ်တဖၣ်အဆၢကတီၢ်န့ၣ် ပာ်ဖျါထီၣ်ဝဲဒၣ် အဝဲသ့ၣ်တဖၣ်န့ၣ် ကဘၣ်တၢ်ထံၣ်အီၤဒ်မ့ၢ် ပှၤသ့ၣ်တဖၣ်လၢ ဘၣ်တၢ်ကွၢ်အီၤလၢဟီၣ်ခိၣ်ဒီတဘ့ၣ်ညါ လၢအဝဲသ့ၣ်တဖၣ်ကစၢ်ယွၤကတဲာ်ကတီၤအဝဲသ့ၣ်တဖၣ်အကျဲန့ၣ်လီၤ. လီၤဂာ်ဒ်သိးစီၤပၤလၢအကဟဲက့ၤ ဒီးဘၣ်တၢ်ကတဲာ်ကတီၤက့ၤအဝဲသ့ၣ်တဖၣ်အကျဲ အကျဲမုၢ်သ့ၣ်တဖၣ်န့ၣ်လီၤ. အဃိသတးဒီး ပထံၣ်ဘၣ်လၢကစၢ်ယွၤဃုထၢထီၣ်ဝဲဒၣ်အဝံ လၢအကဟဲဒီးကတဲဘၣ်ဝဲဒၣ်တၢ်ကစီၣ် ဆူပှၤအံၣ်စရ့လးဖိသ့ၣ်တဖၣ်အအိၣ်လၢအဘၣ်ထွဲဒီး ကစၢ်ယွၤအတၢ်ကဟုကယာ်အဝဲသ့ၣ်တဖၣ်အဂ့ၢ်န့ၣ်လီၤ. ကစၢ်ယွၤန့ၣ်ဒိၣ်ဝဲထဲလဲၣ်, ဒီးကစၢ်ယွၤဂ့ၤလၢအဝဲသ့ၣ်တဖၣ်အဂီၢ်ထဲလဲၣ်န့ၣ် ဝံပာ်ဖျါထီၣ်ဝဲဒၣ် ထိၣ်သတြီၤဝဲဒၣ်ဒီးတၢ်ဘူၣ်တၢ်ဘါ တၢ်ကစၢ်အဂုၤအဂၤသ့ၣ်တဖၣ်န့ၣ် တဘၣ်ဃးလိာ်သးနီတစဲးဘၣ်. တၢ်ဘူၣ်တၢ်ဘါအဂုၤအဂၤသ့ၣ်တဖၣ်, ကစၢ်အဂုၤအဂၤသ့ၣ်တဖၣ်န့ၣ် မ့ၢ်ဒၣ်တၢ်လီၤဂာ်ဒ်သိးတၢ်ကမှံၤ, တၢ်ကမူၣ်ကဖ့ဖိသ့ၣ်တဖၣ်လၢအဒံကွံာ်လၢတအိၣ်ဂၢၢ်အိၣ်ကျၢၤဘၣ်န့ၣ်လီၤ. မ့မ့ၢ် ကစၢ်ယွၤလၢအဝဲသ့ၣ်ဘါဝဲ, ကစၢ်ယွၤလၢအဝဲသ့ၣ်, ကစၢ်ယွၤလၢအဃုထၢအဝဲသ့ၣ်တဖၣ်န့ၣ် မ့ၢ်ကစၢ်လၢအအိၣ်ဒီးအစိကမီၤန့ၣ်, မ့ၢ်ကစၢ်လၢအအိၣ်ဒီးတၢ်စိတၢ်ကမီၤ, မ့မ့ၢ်ကစၢ်လၢ တၢ်ဘူၣ်တၢ်ဘါအဂုၤအဂၤသ့ၣ်တဖၣ်, တၢ်လၢ ကစၢ်လၢဟီၣ်ခိၣ်သ့ၣ်တဖၣ်န့ၣ် လီၤဂာ်ဒၣ်ဒ်သိးဒွဲၣ်ဧိၤတကံၢ်ဧိၤသ့ၣ်တဖၣ်, ဒီးမ့ၢ်ဒၣ်တၢ်ကလီကလီသ့ၣ်တဖၣ် လၢအဂံၢ်အဘါတအိၣ်ဘၣ်ဒီး ဒံကွံာ်ဒံဖျိးဝဲဒၣ်ဒ်နီၣ်ဧိၤမံၤဧိၤသ့ၣ်တဖၣ်ဒီး ဃ့ထီၣ်ကွံာ်ဝဲဒၣ် ဟးဂီၤကွံာ်ဝဲဒၣ်သ့န့ၣ်လီၤ. မ့မ့ၢ်ကစၢ်ယွၤလၢအအိၣ်ဒီးအစိကမီၤတဂၤအံၤန့ၣ် အိၣ်ဒီးအတၢ်ဂံၢ်ဆူၣ်ဘါဆူၣ်, တုၤဒၣ်လဲာ် အတၢ်ကူၣ်သ့န့ၣ် ပှၤဃုတဘၣ်ဘၣ်. ဝံယၡါယၤအဆၢဒိၣ် 40 အဆၢဖိ 28, 29 န့ၣ် နတသ့ၣ်ညါဘၣ်ဧါ, နတနၢ်ဟူဘၣ်ဧါ, ယွၤမ့ၢ်ကစၢ်အထူအယိာ်, တၢ်တ့လီၤဟီၣ်ခိၣ်အကတၢၢ်တဖၣ်န့ၣ် တလီၤဘှါဘၣ်, ဒီးတၢ်တဘှံးဘၣ်အသးဘၣ်. အသူၣ်ဆးအသးဆးန့ၣ် ပှၤဃုတဘၣ်ဘၣ်. ပှၤလၢအလီၤဘှါန့ၣ် ယွၤဟ့ၣ်ဝဲလၢအဂံၢ်ဘါလီၤ. ဒီးပှၤလၢအဂံၢ်အဘါတအိၣ်ဘၣ်န့ၣ် ဒုးဆူၣ်ထီၣ်ဝဲအဂံၢ်အဘါလီၤ. အဃိသတးဒီး ကစၢ်ယွၤလၢပဘါအီၤတဂၤအံၤန့ၣ် တမ့ၢ်တၢ်ဂံၢ်စၢ်ဘါစၢ်ဘၣ်. မ့ၢ်ကစၢ်လၢအအိၣ်ဒီးတၢ်ဂံၢ်ဆူၣ်ဘါဆူၣ်, ဒီးဝံပာ်ဖျါထီၣ်ဝဲဒၣ်လၢအမ့ၢ်ဝဲဒၣ် ဃိးဝဲဒၣ်ထံလၢအစုလိၤ, ဒီးထိၣ်ဝဲဒၣ်မူခိၣ်လၢအစုတထါဒဲး, ဒီးပာ်ဖှိၣ်ဒၣ်ဟီၣ်ခိၣ်အကမူၣ်လၢနီၣ်ဃီၣ်အပူၤ, စိာ်ဝဲကစၢၢ်ကလိလၢစီၤပီၤအပူၤ, ကစၢ်လၢအဂံၢ်ဆူၣ်ဘါဆူၣ်တဂၤအံၤန့ၣ် အဝဲထိၣ်သတြီၤဒီးတဲဘၣ်ဝဲဒၣ် ပှၤဂီၢ်မုၢ်သ့ၣ်တဖၣ်, ပကစၢ်လၢပဘါဝဲဒၣ်န့ၣ် တမ့ၢ်တၢ်ဆံးဆံးဖိဘၣ်, မ့ၢ်တၢ်လၢအဒိၣ်နီၢ်မး, မ့ၢ်တၢ်လၢအိၣ်ဒီးတၢ်ဂံၢ်ဆူၣ်ဘါဆူၣ်, အဂံၢ်ဘါတစှၤလၢၤလၢအဝဲသ့ၣ်အဂီၢ်နီတဘျီဘၣ်န့ၣ်လီၤ. အဃိသတးဒီး ဟီၣ်ခိၣ်အတၢ်ဂံၢ်တၢ်ဘါသ့ၣ်တဖၣ်န့ၣ် ကဆူၣ်ဒၣ်ဝဲထဲလဲၣ်ထဲလဲၣ်န့ၣ် မုၢ်ကအိၣ်ဝဲတနံၤန့ၣ် အဂံၢ်ဘါကစၢ်လီၤ ကစၢ်လီၤ ကစၢ်လီၤန့ၣ်လီၤ. ဘၣ်ဆၣ်သနာ်က့ဒီး ပှၤလၢအအိၣ်လၢ ကစၢ်ယွၤလၢအသ့တၢ်လၢာ်တဂၤ, ကစၢ်ယွၤလၢအဒိၣ်ထီၣ်တဂၤ, ပှၤလၢအမုၢ်လၢ်တၢ်လၢ ကစၢ်ယွၤလၢ အမ့ၢ်ကစၢ်လၢအဖးဒိၣ်တဂၤအံၤန့ၣ် အဂံၢ်ဘါတစှၤလၢၤဘၣ်. ဒီးပမ့ၢ်ကွၢ်အဒိဒ်သိး လီၤဂာ်ဒ်သိး ပှၤဟီၣ်ခိၣ်ဖိသ့ၣ်တဖၣ်ဒ်လီၤဂာ်ဒ်သိး phone တဖျၢၣ်လီၤ. Phone သ့ၣ်တဖၣ်န့ၣ် ဖဲလၢပတြီအဆၢကတီၢ်န့ၣ် အိၣ်ဒီးအဂံၢ်ဘါလၢပှဲၤလီၤ. ဘၣ်ဆၣ်သနာ်က့ဒီး ဖဲလၢအအိၣ်ယံၤဒီး charging အဆၢကတီၢ်ဒီး ပသူအီၤယံၤဒီးယံၤဒီး အဂံၢ်စၢ်ဘါစၢ်အသိးန့ၣ်, ပှၤလၢအအိၣ်စဲဘူးဒီးကစၢ်ယွၤသ့ၣ်တဖၣ်နာ်က့န့ၣ် ကမၤန့ၢ်တၢ်ဂံၢ်တၢ်ဘါ တၢ်ဂံၢ်ဆူၣ်ဘါဆူၣ်လၢလၢပှဲၤပှဲၤလီၤ. ဘၣ်ဆၣ်သနာ်က့ဒီး ဖဲလၢပတၢ်မုၢ်လၢ်လၢာ်ကွံာ် စှၤလီၤကွံာ် စှၤလီၤကွံာ်အဆၢကတီၢ်န့ၣ် ပဂံၢ်ဘါပကစၢ်ထီၣ်လီၤ ကစၢ်လီၤဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ဒီး ပဝဲလၢမ့ၢ်ပှၤလၢစူၢ်က့ၤနာ်က့ၤတၢ်သ့ၣ်တဖၣ် ပသ့ၣ်ညါလီၤ. ပမုၢ်လၢ်တၢ်လၢကစၢ်ယွၤလၢအအိၣ်ဒီးဂံၢ်ဆူၣ်ဘါဆူၣ်န့ၣ်လီၤ. အဃိသတးဒီး ပကထံၣ်ဘၣ်လၢလံာ်စီဆှံလီၢ်လံၤတကတြူၢ်ပူၤန့ၣ် ဖဲ 1 စီၤပၤ အဆၢဒိၣ် 19 ပူၤန့ၣ် ပကထံၣ်ဘၣ်ဝဲဒၣ် ကစၢ်ယွၤပှၤကညီလၢမ့ၢ်ဒၣ် စီၤအ့လံယၤတဂၤန့ၣ် ပမ့ၢ်ကွၢ်န့ၣ် အဝဲမ့ၢ်ကစၢ်ယွၤအဝံတဂၤ အိၣ်စဲဘူးဒီးကစၢ်ယွၤ မၤန့ၢ်တၢ်ဂံၢ်ဆူၣ်ဘါဆူၣ်လၢနီၢ်ခိလၢသူၣ်လၢသးလီၤ. ဘၣ်ဆၣ်သနာ်က့ဒီး ဖဲအဝဲတၢ်လဲၤခီဖျိလၢ နီၢ်အံၤစ့ဘ့လး အဝဲလူၤဃုမၤသံအီၤလၢအဝဲမၤသံဝဲဒၣ်ဘၤလးအၡ့ရၤအဝံသ့ၣ်တဖၣ်အဆၢကတီၢ်န့ၣ် ဒ်ပှၤဟီၣ်ခိၣ်ဖိတဂၤအသိးဒီး အဝဲသူၣ်လီၤဘှံးသးလီၤတီၤလီၤ. တုၤဒၣ်လဲာ်အဝဲဃ့ဝဲဒၣ်လၢကသံဒၣ်လဲာ်လီၤ. ဘၣ်ဆၣ်သနာ်က့ဒီး ကစၢ်ယွၤအကလူးန့ၣ် ဟ့ၣ်ဂံၢ်ဟ့ၣ်ဘါအီၤလီၤ. တၢ်ဘှံးတၢ်တီၤသး နီၢ်ခိလၢလီၤဘှံးတၢ်နဃ့ၢ်န့ၣ် နဃ့ၢ်လၢပှၤမုၣ်ကနၢလၢနခီၣ်ညါသးဒီးနဃ့ၢ် တၢ်လၢကမၤစၢၤနၤတၢ်မနုၤမးတအိၣ်ဘၣ်. နီၢ်ခိအီၤလီၤဘှံးဒီးနီၢ်သးလီၤဘှံးဒီး မံဘၣ်သး ဘၣ်ဆၣ်သနာ်က့ဒီး ကစၢ်ယွၤအကလူးန့ၣ် ထိၣ်ဟူးထိၣ်ဂဲၤထီၣ်အီၤ ဒုးအီၣ်အီၤထံ ဒုးအီၣ်အီၤကိၣ်လၢကုၢ်သးလၢလၢၢ်ဖီခိၣ် ဒ်သိးထံတမ့ၢ်တၢ်အီၣ်အဂုၤအဂၤ လၢအထူအဆန်းကဲၣ်ဆိးဘၣ် မ့ၢ်ဒၣ်ကိၣ်ဖိဒီးထံလီၤ. ဘၣ်ဆၣ်သနာ်က့ဒီး အဝဲအီၣ်ဝဲဒၣ်ခံဝီ ဒီးအဝဲလဲၤတၢ်အနံၤ 40 အတီၢ်ပူၤန့ၣ် တလီၤဘှံးလီၤတီၤဘၣ်န့ၣ်လီၤ. အဃိသတးဒီးပထံၣ်ဘၣ်လၢ ကစၢ်ယွၤအပှၤဃုထၢသ့ၣ်တဖၣ်န့ၣ် ကစၢ်ယွၤဟ့ၣ်အီၤလၢတၢ်ဂံၢ်ဆူၣ်ဘါဆူၣ်လီၤ. ပှၤဟီၣ်ခိၣ်ဖိတၢ်အန့ဆၢၣ်ဒုးတၢ်ဂံၢ်စၢ်ဘါစၢ်ဒုးအိၣ်ဝဲဒၣ်တဘျီဘၣ်တဘျီလီၤ. ဘၣ်ဆၣ်သနာ်က့ဒီး ခီဖျိလၢဝံမုၢ်လၢ်တၢ်လၢကစၢ်ယွၤအပူၤအဃိသတးဒီး အဂံၢ်ဘါဟဲက့ၤဆူၣ်ထီၣ်ဝဲဒၣ်န့ၣ်လီၤ. တၢ်စံးထီၣ်ပတြၢၤ 184 ဆၢဖိ 5, ပှၤလၢအဂံၢ်ဘါအိၣ်လၢနပူၤ, ပှၤလၢအအဲၣ်ဒိးကျဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ပိာ်ကျဲလၢမဲာ်ထံကစၢၢ်ကဆူးအပူၤ, ဒီးဒုးကဲထီၣ်အီၤလၢထံထီၣ်ပၢၢ်အလီၢ်လီၤ. တၢ်ဟဲစူၤဆိန့ၣ် မၤပှဲၤစ့ၢ်ကီးအီၤလၢတၢ်ဘျုးတၢ်ဖှိၣ်လီၤ. အဝဲသ့ၣ်တဖၣ်န့ၣ် ဒ်လဲၤတၢ်အဂံၢ်ဘါဒ်ဆူၣ်ထီၣ်သတးဒီး အိၣ်ဖျါလၢယွၤအမဲာ်ညါလၢစံယိၣ်အပူၤကိးဂၤဒဲးန့ၣ်လီၤ. အဃိသတးဒီး တဘျီတဘျီလၢပတၢ်အိၣ်မူပူၤစ့ၢ်ကီးန့ၣ် ပဘၣ်လဲၤခီဖျိတၢ်တုၤဒၣ်လဲာ် တၢ်မ့ၢ်ဆီၣ်သနံးပှၤယံာ်ထီၣ်ယံာ်ထီၣ်န့ၣ် ပသ့ၣ်ညါစရီကစၢ်ယွၤလၢပဘါအီၤတဂၤန့ၣ်ဒိၣ်ဝဲ အိၣ်ဒီးအဂံၢ်ဆူၣ်ဘါဆူၣ်စရီ ဘၣ်ဆၣ်သနာ်က့ဒီး တဘျီဘျီပလီၤဘှံးလီၤတီၤလီၤ. နာ်သက့ဒီး ပလီၤဘှံးတုၤလၢအကတၢၢ်အလီၢ်တအိၣ်ဘၣ်. အဂ့ၢ်ဒ်အံၤ ပကစၢ်န့ၣ် ထီဘိန့ၣ် အဝဲထုးထီၣ်ပှၤ ဒီးဟ့ၣ်ဒုးဆူၣ်ထီၣ်ပဂံၢ်ပဘါန့ၣ်လီၤ. ပကထံၣ်ဘၣ်စ့ၢ်ကီးလၢလံာ်စံၣ်ညီၣ်ကွီၢ်အဆၢဒိၣ် 16 အပူၤစ့ၢ်ကီးန့ၣ် စီၤၡံၣ်ၡိၣ်နီၢ်ကစၢ်ဒၣ်ဝဲ အိၣ်ဒီးတၢ်ဂံၢ်ဆူၣ်ဘါဆူၣ်လၢနီၢ်ခိလီၤ. ဘၣ်ဆၣ်သနာ်က့ဒီးဖဲလၢ အသးသမူလၢခံကတၢၢ်ပူၤတဘီန့ၣ် အဝဲတဲဃ့ဝဲဒၣ်ကစၢ်ယွၤတၢ်မနုၤလဲၣ်, ဒီးစီၤၡံၣ်ၡိၣ်ကိးထီၣ်ယွၤ, ဒီးစံးဝဲဒၣ် ကစၢ်ဧၢ, သ့ၣ်နီၣ်ထီၣ်က့ၤလၢ်ယၤ, ဒီးဒုးဆူၣ်ထီၣ်ယၤထဲအအံၤတဘျီ, ဒ်သိးယကမၤဆၢပှၤပလ့းၡသးဖိလၢယမဲာ်ခံတိာ်အဃိန့ၣ်တက့ၢ်. အဝဲအတၢ်ထုကဖၣ်လၢအလီၢ်ခံကတၢၢ်ပူၤလီၤ. ပမ့ၢ်ဘၣ်တဲန့ၣ် နောက်ဆုံးကျည်ဆံ ပူၤန့ၣ် အဝဲအဲၣ်ဒိးမၤန့ၢ်တၢ်ဂံၢ်တၢ်ဘါဒီး ကစၢ်ယွၤဟ့ၣ်အီၤလီၤ. ပမ့ၢ်ဘၣ်ကွၢ်လၢအလီၢ်ခံကတၢၢ် အဝဲမၤသံဝဲဒၣ် ပှၤပလ့းၡသးဖိသ့ၣ်တဖၣ်န့ၣ် အါန့ၢ်ဒံးမၤသံပှၤအဂုၤအဂၤသ့ၣ်တဖၣ်န့ၣ်လီၤ. အဃိသတးဒီး အဝဲတၢ်ဂံၢ်ဆူၣ်ဘါဆူၣ်န့ၣ် ပှၤကညီဟ့ၣ်ပှၤတသ့ဘၣ်. စီၤၡံၣ်ၡိၣ်အနီၢ်ကစၢ်ဒၣ်ဝဲမဲာ်ချံခံတြိာ်ဘျီၣ်, ဒီးနဂံၢ်တဘါကအိၣ်လၢ နမဲာ်ချံမးနတထံၣ်တၢ် ဘၣ်ဆၣ်သနာ်က့ဒီး ကစၢ်ယွၤဟ့ၣ်ဒုးဆူၣ်ထီၣ်အဂံၢ်အဘါအံၤန့ၣ် တၢ်ဂံၢ်တၢ်ဘါဟဲသးလၢကစၢ်ယွၤအံၤန့ၣ် ပကမၢကမၣ်အလီၢ်တအိၣ်ဘၣ်. အဂ့ၢ်ဒ်အံၤ ကစၢ်ယွၤမ့ၢ်တၢ်ဂံၢ်ဆူၣ်ဘါဆူၣ်ကစၢ်န့ၣ်လီၤ. ထါစံးထီၣ်ပတြၢၤ ယုၢ် 60 ဆၢဖိ 12 ပာ်ဖျါထီၣ်ဒၣ် ပကမၤတၢ်ဒီးတၢ်ဂံၢ်ဆူၣ်ဘါဆူၣ်လၢယွၤလီၤ. အဝဲဒၣ်န့ၣ်ကယီၢ်တံၢ်ပဒုၣ်ပဒါလီၤ. မုၢ်မဆါတနံၤအံၤန့ၣ် ပဘၣ်လဲၤခီဖျိကွၢ်ဆၢၣ်မဲာ်တၢ်နာ်တၢ်ကျံၤသ့ၣ်တဖၣ် လၢပလီၢ်ပကျဲပသနၢၣ်ဒၣ်ဝဲလီၤ. ပဂံၢ်ပဘါတဘျီဘျီလီၤစၢ်လီၤဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ဒီး တၢ်အဒိဖိလၢပာ်ဖျါထီၣ်ဝဲဒၣ် ပဝဲတနီၤနီၤပကဖးဘၣ် ကျီၢ်ဃဲၤသံတဒုအဂ့ၢ်န့ၣ်လီၤ. အဝဲန့ၣ် အကစၢ်မၢအီၤတသ့လၢၤဘၣ်. မ့ၢ်လၢအသးပှၢ်ဃဲၤသံတၢ်ကဲဘျုးကဲဖှိၣ်မနုၤမးတအိၣ်လၢၤဘၣ်အဃိသတးဒီး အကစၢ်န့ၣ်လဲၤတ့ၢ်လီၤလၢထံပူၤဒီး အိၣ်ဘၢအီၤလၢ ဟီၣ်ခိၣ်သ့ၣ်တဖၣ်န့ၣ်လီၤ. ဒီးကွံာ်လီၤကပံာ်သ့ၣ်တဖၣ်လၢအလိၤလီၤ. တၢ်ဆါဘၣ်အီၤလီၤ. နဃဲၤသံနဂံၢ်နဘါတအိၣ်ဒီး ပှၤကွံာ်လီၤဒံးဟီၣ်ခိၣ်လၢနလိၤန့ၣ် တၢ်ကဆါနၤထဲလဲၣ်. ဘၣ်ဆၣ်သနာ်က့ဒီး ကျီၢ်ဃဲၤသံတဒုအံၤန့ၣ် တၢ်လၢအဝဲမၤဝဲသ့လီၢ်ခံကတၢၢ်န့ၣ်မ့ၢ်တၢ်မနုၤလဲၣ်. အဝဲဂုာ်ကျဲးစၢးတရူးလီၤဟီၣ်ခိၣ်ကပံာ်သ့ၣ်တဖၣ်လၢအလိၤ, ဒီးဂုာ်ကျဲးစၢးယီၢ်ထီၣ်ဝဲဒၣ်ဟီၣ်ခိၣ်ကပံာ်သ့ၣ်တဖၣ်တဆီဘၣ်တဆီတဆီဘၣ် တၢ်ဂံၢ်ဘါလၢအိၣ်တ့ၢ်လၢလီၢ်ခံကတၢၢ်န့ၣ် အဝဲဂုာ်ကျဲးစၢးတုၤလၢအဆၢကတီၢ်ဘၣ်ဒီး ဟီၣ်ခိၣ်ကပံာ်ပှဲၤထီၣ်ဝဲဒၣ်လၢထံပူၤအဆၢကတီၢ်န့ၣ် အဝဲထွါထီၣ်ဘၣ်ဝဲဒၣ်လၢတၢ်ချၢဃံန့ၣ်လီၤ. အဃိသတးတၢ်မၤသးဒိအံၤစ့ၢ်ကီးန့ၣ် လၢပတၢ်အိၣ်မူပူၤ ပကဘၣ်လဲၤခီဖျိတၢ်တုၤဒၣ်လဲာ် ပသးကလီၤဘှံးလီၤတီၤ ပကဘၣ်အီၣ်မဲာ်ထံမဲာ်နိ ဘၣ်လဲၤခီဖျိတၢ်တဘျီဘျီတုၤဒၣ်လဲာ်န့ၣ် ပသးကဟးဂီၤကွံာ်လီၤ. ဘၣ်ဆၣ်သနာ်က့ဒီး ပတၢ်မုၢ်လၢ်တဟါမၢ်ဘၣ်. အဂ့ၢ်ဒ်အံၤ ပကစၢ်လၢအမူဝဲတဂၤန့ၣ် မ့ၢ်ကစၢ်လၢအဒိၣ်ဝဲထီဝဲန့ၣ်လီၤ. အဃိသတးဒီး ပမ့ၢ်ထိၣ်သတြီၤကွၢ်က့ၤလၢလံာ်စီဆှံ အသီတကတြူၢ်ပူၤစ့ၢ်ကီး ပကထံၣ်ဘၣ်ပဝဲဒၣ်န့ၣ်လီၤ. ပကစၢ်သးဘိယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲန့ၣ် အဝဲကွဲဃီၤကိးဃီၤဝဲဒၣ်ပှၤလၢအတၢ်ဘှံးအသးဒီးဝံတၢ်ယိးတၢ်ဃၢသ့ၣ်တဖၣ်န့ၣ်လီၤ. ပမ့ၢ်အိၣ်ပကွၢ်လၢပနီၢ်ခိဒ်ပတဝံတၢ်ဘၣ်ဆၣ်သနာ်က့ဒီး ပဝဲကိးဂၤဒဲးန့ၣ်ပအိၣ်ဒီး ပတၢ်ဝံတၢ်ယိးသ့ၣ်တဖၣ် တဂၤတမံၤတဂၤတမျိုး သးတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်န့ၣ်လီၤ. အဃိသတးဒီး ကစၢ်ခရံာ်သ့ၣ်ညါ အဖိအလံၤအပျဲၢ်အဘီၣ်သ့ၣ်တဖၣ် အတၢ်ကီတၢ်ခဲသ့ၣ်တဖၣ်လီၤ. အဃိသတးဒီးအဝဲကွဲဝဲဒၣ် သုတၢ်ဝံတၢ်ယိးအိၣ်ဖဲလဲၣ်, ဟဲဂီၤ, ဟဲလၢယဂီၤထံး, ယကဒုးအိၣ်ဘှံးသု, ပာ်ထီၣ်လၢယလိၤ, အဂ့ၢ်ဒ်အံၤ ယသးစူၤဒီးယသးဆီၣ်လီၤယသး, သုကထံၣ်န့ၢ်တၢ်အိၣ်ဘှံးလၢသုသးအဂီၢ်, အဂ့ၢ်ဒ်အံၤ ယနီၢ်ယိဘိမ့ၢ်အညီဒီး ယတၢ်ဝံတၢ်ယိးမ့ၢ်အဖှံလီၤ. ဖှံစဲဃဲၤလီၤ. ဘၣ်မနုၤလဲၣ်, ကစၢ်န့ၣ် မ့ၢ်ကစၢ်လၢအသ့တၢ်ခဲလၢာ်န့ၣ်, ဘၣ်ဆၣ်သနာ်က့ဒီး ပဝဲပှၤဟီၣ်ခိၣ်ဖိသ့ၣ်တဖၣ်အါစုအါဘျီန့ၣ် ပအဲၣ်ဒိးဝံဒံးဒၣ်ပတၢ်, ပဝံ ဝံနၤအံၤသလးဝံ, ပဝံမ့ၢ်တကဲလၢၤမး ပဟဲလီၤ. ကစၢ်ခရံာ်တဘၣ်အသးဒ်န့ၣ်ဘၣ်. တၢ်ခဲလၢာ်န့ၣ် ပကဘၣ်လဲၤဆူအဝဲအဂီၤထံးန့ၣ်လီၤ. ပကွၢ်က့ၤလၢလံာ်မၤကူး ဆၢဒိၣ် 2 ဆၢဖိ 3 ပူၤန့ၣ် ပကထံၣ်ဘၣ်ပဝဲဒၣ် ပှၤဆါသံတခီပၤတဂၤ လၢပှၤလွံၢ်ဂၤဟဲစိာ်အီၤ. ပမ့ၢ်ကွၢ် ပှၤလွံၢ်ဂၤအံၤန့ၣ် အဝဲသ့ၣ်အိၣ်ဒီး အတၢ်ဝံတၢ်ယိးလၢ သးအိၣ်မၤစၢၤမၤဂ့ၤဘၣ် ပှၤသံတခီပၤတဂၤအံၤလီၤ. ကျဲတအိၣ်ဘၣ်, ဘၣ်မနုၤလဲၣ်ဆိုရင် ကစၢ်ခရံာ်လဲၤအိၣ်တၢ်ဆှၢန့ၣ် ပှၤကတံာ်ကတူာ်, ဒီးအဝဲသ့ၣ်ဘၣ်ဃုကျဲလီၤ. နဘၣ်ယီၢ်ပှၤတၢ်လၢ ပှၤဆါသံတခီပၤသ့ၣ်တဖၣ်မ့ၢ်ပှၤန့ၣ် ဃၢဒိၣ်န့ၢ်ဒံးပှၤအမူ ပကတဲလၢပှၤနီၢ်မၢၢ်သ့ၣ်တဖၣ်မ့ၢ်နီၤ. အဃိသတးဒီး အဝဲသ့ၣ်ဘၣ်ယီၢ်ဝဲသကိးလွံၢ်ဂၤ, ဒီးလဲၤတိဒံးတသ့စ့ၢ်ကီးဘၣ်, ဘၣ်လဲၤထီၣ်စ့ၢ်ကီးလၢဟံၣ်ဖီခိၣ်, ဒီးပမ့ၢ်ကွၢ်ဒ်ပတၢ်အိၣ်သးဒီး ပဆိကမိၣ်ကွၢ်မ့ၢ်နီၤ, အဝဲကဘၣ်လဲၤဝဲဒီးကဘၣ်ဃ့ခွဲးလၢဟံၣ်ကစၢ်, ဒီးဟံၣ်ကစၢ်ရၤနာ်က့န့ၣ် ပသ့ၣ်ညါပနၢ်ပၢၢ်သ့လၢမ့ၢ်ပှၤတဂၤလၢအိၣ်ဒီးတၢ်ပာ်သးလၢအလဲၢ်လီၤ. တူၢ်လိာ်ဝဲဒၣ်ကစၢ်ခရံာ်လၢအဟံၣ်ပူၤ, ပှၤဂီၢ်မုၢ်ဂီၢ်ပၤသ့ၣ်တဖၣ်ဟဲလၢအဟံၣ်ပူၤ ပှဲၤကတံာ်ကတူာ်, ဘၣ်ဆၣ်သနာ်က့ဒီးအဝဲတူၢ်လိာ်ဝဲ, တၢ်လီၤဒုတအိၣ်လၢၤဘၣ်. ဘၣ်ဆၣ်သနာ်က့ဒီး ပှၤလွံၢ်ဂၤန့ၣ် အဝဲသ့ၣ်ဃုကျဲလဲၤထီၣ်လၢဟံၣ်ဖီခိၣ်, ဒီးဟံၣ်ကစၢ်တဂၤအံၤဒီး လဲၤထီၣ်လၢဟံၣ်ဖီခိၣ်ဒီး ပှၤကဘၢၣ်ဖျိကဒီးနဟံၣ်ဖီခိၣ်န့ၣ် မ့မ့ၢ်ပှၤလၢအပံာ်ကီတဂၤဒ်တမ့ၢ်ကဟ့ၣ်တၢ်ပျဲဘၣ်. ပှၤလွံၢ်ဂၤန့ၣ်ဂုာ်ကျဲးစၢးလီၤ. အဲၣ်ဒိးဝဲဒၣ်လၢပှၤလၢအသံတခီပၤတဂၤအံၤန့ၣ် အတၢ်ဝံကဘျါက့ၤဝဲဒၣ်. အဃိသတးဒီး အဝဲသ့ၣ်ဘၣ်ဝံတၢ်ယိးတၢ်နာ်က့န့ၣ် အဝဲသ့ၣ်ဝံဝဲ, ဘၣ်ဝံထီၣ်ဝဲလၢတၢ်ဖီခိၣ်ဝံဝဲ, ဒ်န့ၣ်အသိးဘၣ်ဖီၣ်ဟံၣ်ဖီခိၣ်ဒီးဖီၣ်ဝဲ. အဃိသတးဒီး ပထံၣ်ဘၣ်လၢ ခီဖျိလၢအဝဲသ့ၣ်တဖၣ် အတၢ်သးစွံကတုၤဒီးအတၢ်ဟဲပာ်ထီၣ်အတၢ်ဝံတၢ်ယိးသ့ၣ်တဖၣ် ဃုာ်ဒီးပှၤဆါတဂၤအံၤလၢ ကစၢ်ခရံာ်အမဲာ်ညါအဃိသတးန့ၣ် ကစၢ်ယ့ၣ်ၡူးခရံာ်ထံၣ်အဝဲသ့ၣ်အတၢ်နာ်, တထံၣ်ဝဲဒၣ်လၢပှၤဆါတဂၤအံၤအတၢ်နာ်, ထံၣ်ဝဲဒၣ်လၢပှၤလွံၢ်ဂၤအံၤအတၢ်နာ်ဒီး အဝဲအသးအိၣ်ဝဲဒၣ်ဒီးတဲဝဲဒၣ် ဖိဧၢ, နတၢ်ဒဲးဘးပျၢ်လံ. အဃိသတးဒီး မုၢ်မဆါတနံၤအံၤစ့ၢ်ကီးန့ၣ် ကစၢ်ခရံာ်အဲၣ်ဒိးဝဲဒၣ်လၢ ပကဟဲစိာ်ထီၣ်ပတၢ်ဝံတၢ်ယိာ်, ပကဟဲစိာ်သကိးဃုာ်ဒီးပသကိးသ့ၣ်တဖၣ်အတၢ်ဝံတၢ်ယိာ်, အဂ့ၢ်ဒ်လဲၣ် ပမ့ၢ်ကစၢ်ယွၤအဖိလံၤသ့ၣ်တဖၣ်လၢပကဘၣ်မၤသကိးတၢ်စ့ၢ်ကီးန့ၣ်လီၤ. ဒ်န့ၣ်အသိး လံာ်လူၤကၣ်အဆၢဒိၣ် 13 အဆၢဖိ 11 ပူၤစ့ၢ်ကီး ပကထံၣ်ဘၣ်စ့ၢ်ကီးလီၤ. ပိာ်မုၣ်တဂၤလၢတၢ်နါအိၣ်လၢအလိၤဒီးမၤသကိးအပျိၢ် ယံာ်ဝဲဒၣ် 18 နံၣ်တညါ အဝဲဘၣ်တၢ်စၢဃာ်လၢတၢ်နါတခါအံၤဒုး နးမနုၤညါမ့ၢ်နီၤ. အါတက့ၢ်န့ၣ် ပှၤလၢအသးပှၢ်မးအပျိၢ်သကုးလီၤ. ဘၣ်ဆၣ်သနာ်က့ဒီး ပိာ်မုၣ်တဂၤအံၤန့ၣ် အဆၢကတီၢ်တဘၣ်ဒံးဘၣ်န့ၣ် အပျိၢ်သကုး ဘၣ်အိၣ်ဝဲဒၣ်လၢတၢ်သကုးပျိၢ်ဝဲန့ၣ် 18 နံၣ်ညါစ့ၢ်ကီး တၢ်ဝံကဃၢထဲလဲၣ်. အဃိသတးဖဲ ပသိၣ်လိတၢ်အိၣ်ခါတၢ်မၤလိဒီး ပသံကွၢ်ဖိသၣ်သ့ၣ်တဖၣ် ပတဲလၢ တဘၣ်တဲလၢ တသီရ့, ဖဲသးသကုးကွၢ်စါသကွၢ် သုပျိၢ်ထဲတနၣ်ရံၣ်ဖိ သုသကုးကကဲဧါ, မတၤမးကသကုးတကဲဘၣ် ဃၢမနုၤညါမ့ၢ်နီၤ. အဃိသတးဒီးပိာ်မုၣ်တဂၤအံၤအဂီၢ်န့ၣ် အတၢ်ဝံကဃၢမနုၤထဲလဲၣ်မ့ၢ်နီၤ. ဘၣ်ဆၣ်သနာ်က့ဒီး ဖဲလၢအထံၣ်လိာ်သးလၢကစၢ်ခရံာ်န့ၣ် ကစၢ်ခရံာ်န့ၣ် မၤဘျါက့ၤအီၤ စူၣ်ဘျၢထီၣ်က့ၤအပျိၢ်န့ၣ် အဃိသတးဒီး ကစၢ်ခရံာ်တဲဘၣ် နီၢ်ဧၢ, နတၢ်နာ်န့ၣ်မၤဘျါက့ၤလံနၤလံ. ဒီးဖဲန့ၣ်တကီၢ်ခါန့ၣ် အဝဲစံးထီၣ်ပတြၢၤကစၢ်ယွၤအဘျုးအဖှိၣ်န့ၣ်လီၤ. အတၢ်ဝံန့ၣ်ကဖှံထီၣ်ထဲလဲၣ်, ပခၣ်စါကွၢ်စါကွၢ်နီၤ, ကမ့ၢ်တၢ်လၢအသးခုထဲလဲၣ်န့ၣ် ပတဲလီၤတအိၣ်ဘၣ်န့ၣ်လီၤ. အဃိသတးဒီး ကစၢ်ခရံာ်နီၢ်ကစၢ်ဒၣ်ဝဲ ဒ်အဝဲတဲဝဲအသိး ဟဲဂီၤ ဟဲပာ်ထီၣ်, သုမ့ၢ်ပာ်ထီၣ်န့ၣ် သုတၢ်ဝံကဖှံလီၤန့ၣ် အဝဲန့ၣ် တဲသ့ၣ်ပျးဝဲ တၢ်အုၣ်သးလီၤတံၢ်လီၤဆဲးစ့ၢ်ကီးန့ၣ်လီၤ. ဒ်န့ၣ်အသိး ပကထံၣ်ဘၣ်စ့ၢ်ကီး ဖဲမၢ်ကူးအဆၢဒိၣ် 4 အဆၢဖိ 37 န့ၣ် ပကထံၣ်ဘၣ် ကစၢ်ယ့ၣ်ၡူးခရံာ်ဒီးအပျဲၢ်အဘီၣ်သ့ၣ်တဖၣ်, ပမ့ၢ်ကွၢ်ကစၢ်ခရံာ်အပျဲၢ်အဘီၣ်န့ၣ် ပိာ်ကစၢ်ခရံာ်အခံန့ၣ် အနံၣ်ကါဆိလီၤ. ဒီးကစၢ်ခရံာ်အတၢ်ပာ်သးအတၢ်အိၣ်မူဒ်လဲၣ်န့ၣ် အဝဲသ့ၣ်သ့ၣ်ညါအဂ့ၤကတၢၢ်လီၤ. ဘၣ်ဆၣ်သနာ်က့ဒီး ဖဲလၢအဝဲသ့ၣ်ဘၣ်ကွၢ်ဆၢၣ်မဲာ်ဒီး ကလံၤမုၢ်တပျုၢ်တပျီၤဟဲထီၣ်လၢကဘီပူၤ ဘူးတံၢ်မးလၢကဘီကလီဘျၢအဆၢကတီၢ်န့ၣ် အဝဲသ့ၣ်အတၢ်နာ် စံၣ်လီၤစှၤလီၤဝဲဒၣ်န့ၣ်လီၤ. အါဒၣ်တၢ်တက့ၢ်န့ၣ် မ့ၢ်ပှၤမၤညၣ်သ့ၣ်တဖၣ် ပှၤလၢအကျွမ်းကျင်ဒီးထံအကျဲသ့ၣ်တဖၣ်မ့ၢ်နီၤ, ဘၣ်သ့ၣ်န့ၣ် အဝဲသ့ၣ်တဖၣ်န့ၣ် ကဂုာ်ကျဲးစၢးဝဲဒၣ် ဒ်အဝဲသ့ၣ်အတၢ်ကူၣ်သ့ကူၣ်ဘၣ်အသိးဒီး ကထ့ဝဲဒၣ်ချံစီဒီ, ဘၣ်ဆၣ်သနာ်က့ဒီး မၤဝဲတန့ၢ်လၢအလီၤဆီမးဒီး အဝဲသ့ၣ်လဲၤ ဒီးထိၣ်ဂဲၤထီၣ်ကစၢ်ခရံာ်လၢအမံလၢ ကဘီအခံ, ဒီးဖဲန့ၣ်န့ၣ် ကစၢ်ခရံာ်န့ၣ် အဝဲဂဲၤဆၢထၢၣ်ဒူကလံၤအလိၤဒီး မၤဘှ့ၣ်က့ၤကလံၤန့ၣ်လီၤ. အဃိသတးဒီးပထံၣ်ဘၣ်တဘျီတဘျီန့ၣ် ဒ်မုၢ်ကပတဲလီၤနီၤ, ပလီၤဂာ်ဒီးကစၢ်ခရံာ်အပျဲၢ်အဘီၣ်သ့ၣ်တဖၣ် ပသ့ၣ်ညါပနာ်ကစၢ်ယွၤလၢ အမၤတၢ်သ့ခဲလၢာ်လီၤ. ဘၣ်ဆၣ်သနာ်က့ဒီး ပကၠိစါကွၢ်ဒံး ပတၢ်ဝံကဖှံလီၤအဂီၢ်န့ၣ် ပဃုကွၢ်စါကွၢ်ကျဲလၢ ပမၤသ့ ကိးနံၤကိးဟဲန့ၣ် ပမၤစါကွၢ်အိၣ်ဝဲဒၣ် အါဘျီန့ၣ် ပသမၢလီၤတအိၣ်ဘၣ်, ပဝံစါကွၢ်ဒံး ဘၣ်ဆၣ်သနာ်က့ဒီးတုၤလၢ ပဝံတန့ၢ် ပဝံတကဲနီၤ, ပလဲၤဆှီမးအဆၢကတီၢ်မး ပဟဲဆူကစၢ်ယွၤအအိၣ်ဒီး ပမ့ၢ်ဘၣ်တဲန့ၣ် အထံၣ်နး ပကတဲဒ်လဲၣ် တၢ်လၢပကဘၣ်တူၢ်တစဲးန့ၣ် ပဘၣ်တူၢ်အါန့ၣ်မး. အဃိသတးဒီး တၢ်ဝဲန့ၣ်န့ၣ် လီၤအိၣ်ဝဲဒၣ်လၢပဝဲသ့ၣ်တဖၣ်စ့ၢ်ကီးန့ၣ် ပကဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. ကစၢ်ယွၤအိၣ်ခိးကွၢ်လၢ်ပကျဲလၢပကဟဲဆူအအိၣ်န့ၣ်လီၤ. အဝဲဒၣ်ကွဲပှၤလီၤဘၣ်ဆၣ်ဝဲ ပမ့ၢ်တဟဲဒီး ပမ့ၢ်တဟဲဒီး တီၣ်ဒီးပတၢ်ဝံတၢ်ယိးသ့ၣ်တဖၣ်န့ၣ် ပတၢ်ဝံစ့ၢ်ကီးန့ၣ် ဖှံထီၣ်တသ့ဘၣ်. အဃိသတးဒီး ဒ်ကစၢ်ခရံာ်အဝဲ မၤဖှံထီၣ်ပတၢ်ဝံတၢ်ယိးအသိး ပဝဲနာ်က့န့ၣ် ပကဘၣ်ဂုာ်ကျဲးစၢး ဟဲပာ်ထီၣ်စ့ၢ်ကီးပတၢ်ဝံတၢ်ယိးသ့ၣ်တဖၣ်န့ၣ်လီၤ. လံာ်ထါစံးထီၣ်ပတြၢၤ 118 အဆၢဖိ 8, တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပှၤကညီတက့ၢ်လီၤ. တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပဒိၣ်ဖးဒိၣ်တက့ၢ်လီၤ. အဃိသတးဒီး တၢ်တခါဂ့ၤတခါဂ့ၤန့ၣ် အါစုအါဘျီန့ၣ် ပဃ့ၢ်အဘူးကတၢၢ်လၢပမိသားစု ပမ့ၢ်ဘၣ်လဲၤခီဖျိတၢ် တခါခါဒီးပမိသားစု ပှၤလၢအိၣ်ဒီးဘူၣ်ဒီးပှၤအဘူးကတၢၢ် ပတဲဘၣ်. ဘၣ်ဆၣ်သနာ်က့ဒီး တၢ်လၢပကတဲဘၣ်ဆိကစၢ်ခရံာ်အီၤန့ၣ် မ့ၢ်တၢ်လၢ အလီၢ်အိၣ်ဒိၣ်ဝဲဒၣ် အါန့ၢ်ဒံးပတဲဘၣ်ပှၤဂၤသ့ၣ်တဖၣ်စ့ၢ်ကီးန့ၣ်လီၤ. အဃိသတးဒီး ကစၢ်ခရံာ် အဝဲမ့ၢ်ကစၢ်လၢအတူၢ်တၢ်လၢပဂီၢ်လီၤ. အဝဲဟ့ၣ်လီၤအသး လၢလၢပှဲၤပှဲၤလၢပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်န့ၣ်လီၤ. လိၣ်ဒၣ်တမံၤလၢပကပာ်ထီၣ်ပတၢ်နာ် ဒီးပကသ့ၣ်ညါအဝဲအတၢ်တိာ်ပာ်သ့ၣ်တဖၣ်လၢပဂီၢ်န့ၣ်လီၤ. တၢ်အဒိဖိအိၣ်ဝဲဒၣ် တၢ်အဒိအတၢ်မၤအသး တဘျီန့ၣ်ဒီးလၢတၢ်လီၢ်တတီၤန့ၣ် ထံလုာ်ဘၢတၢ်, ဒီးထံလုာ်ဘၢတၢ်အဆၢကတီၢ်န့ၣ် ပှၤအိၣ်ဝဲဒၣ်တဂၤ လၢအဝဲတဲဝဲဒၣ် သးနာ်ကစၢ်ယွၤ, သးနာ်လၢကစၢ်ယွၤန့ၣ် ကမၤထူၣ်ဖျဲးသးလီၤ. အဃိသတးဒီးအဝဲဘါထုကဖၣ်လီၤ. ပှၤတဲလၢထံဒိၣ်ထီၣ်လံ, ပကသုးပလီၢ်တသုးဘၣ် ကစၢ်ယွၤန့ၣ် ကဟဲမၤစၢၤယၤကစီဒီ. ဒီးဖဲန့ၣ်န့ၣ် ထံန့ၣ်ဟဲနုာ်လီၤလၢအဟံၣ်ပူၤတဆီဘၣ်တဆီဒီး အဝဲထီၣ်ဝဲဒၣ်တဆီတဆီဒီးတုၤလၢ ပမ့ၢ်တဲဖုၣ်န့ၣ် တုၤလၢခီၣ်မိဖီခိၣ်အထံး, ဒီးအဝဲတဲကစၢ်ယွၤကမၤစၢၤယၤ ယနာ်သပှၢ်ကတၢၢ်စဲဃဲၤလီၤ. ဒီးဖဲန့ၣ်တၢ်စံးဝဲဒၣ်လၢထံန့ၣ်လုာ်ဘၢအီၤတဆီတဆီဒီး ထံၣ်ဝဲဒၣ်ကဘီသဲကဲးလံာ်သ့ၣ်တဖၣ်ဟဲ, ဒီးပှၤကိးအီၤလီၤ ဟဲထီၣ်လၢကဘီပူၤ, ကစၢ်ယွၤကမၤစၢၤယၤ, တလဲၤပိာ်ဘၣ် လၢခံတဘျီဒီး တုၤလၢကဘီယူၤခါဒီး အိၣ်တ့ၢ်ဒၣ်ထဲအခိၣ်တဖျၢၣ်ဒီးပှၤထံၣ်ကဘီယူၤ, ပှၤထံၣ်အီၤဒီးပှၤဟဲပှၤစဲၤလီၤန့ၢ်အီၤပျံၤ တလဲၤဝဲဘၣ် လၢခံကတၢၢ်တုၤလၢလီၤဘျၢတစုဒၣ်လဲာ်န့ၣ် အဝဲတလဲၤဝဲဘၣ် တဲဝဲဒၣ်ကစၢ်ယွၤကမၤစၢၤယၤလီၤ. တဘျီတခီၣ် ပတၢ်နာ်သ့ၣ်တဖၣ်စ့ၢ်ကီးန့ၣ် တအိၣ်ဒီးတၢ်မၤစ့ၢ်ကီးဘၣ် အဃိသတးဒီး ပတၢ်ဝံတၢ်ယိးသ့ၣ်တဖၣ်တဖှံလီၤဒဲးအပျ့ၤနီၤ ကဲထီၣ်တၢ်ကီတၢ်ခဲအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီး တၢ်ကတိၤဒိအိၣ်ဝဲဒၣ်, ခရံာ်မ့ၢ်ပှၤလၢအမၤထူၣ်ဖျဲးပှၤလၢတၢ်စၢဃာ်, မၤဖှံထီၣ်ပတၢ်ဝံတၢ်ယိးခဲလၢာ်ခဲဆ့သ့အသိးန့ၣ်, ဒ်သိးပကလၢထီၣ်ပှဲၤထီၣ်လၢကျဲကိးကပၤဒဲး, ဒီးတနံၣ်ညါအံၤန့ၣ် မ့ၢ်ဝဲဒၣ် ခဝ့ၡၢၣ်ပာ်လီၤန့ၢ်ဝဲဒၣ် ပဝဲ တၢ်ခိၣ်ခါတၢ်မၤလိအတၢ်တိာ်ထူလၢမ့ၢ်ဝဲဒၣ် ခရံာ်မ့ၢ်ပှၤမၤထူၣ်ဖျဲးပှၤလၢကလၢပှဲၤကိးကပၤန့ၣ်လီၤ. အဃိသတးဒီးတုၤပတဲလၢတၢ်ထူၣ်ဖျဲးဒ်န့ၣ် တၢ်စၢဃာ်သ့ၣ်တဖၣ် တၢ်ဝံတၢ်ယိးသ့ၣ်တဖၣ် တၢ်ဘိၣ်သ့ၣ်တဖၣ်န့ၣ် အိၣ်ဝဲဒၣ်ဒီးပှၤကိးဒံနီၢ်ဂၤဒဲးန့ၣ်လီၤ. အဃိသတးဒီး ဒိၣ်ဒၣ်တမံၤလၢပကပာ်ထီၣ်ပတၢ်ဝံတၢ်ယိးသ့ၣ်တဖၣ်, ဒီးပကဟဲ ဒီးပျၢ်လီၤကွံာ်တၢ်လၢအဃၢသ့ၣ်တဖၣ်, ဒီးကစၢ်ယွၤကမၤဝံထီၣ် ကမၤဖှံထီၣ်န့ၢ်ပှၤန့ၣ်လီၤ. ပှၤအိၣ်ဝဲအါဂၤလၢအဂုာ်ကျဲးစၢးနးမး လၢတၢ်ဘၣ်ယိၣ်ဘၣ်ဘီလၢဟီၣ်ခိၣ်တကပၤထီဘိတထံၣ်ဃီလီၤ. တၢ်ဝံဃၢခဲအံၤတဖၣ်န့ၣ် ပကလဲၤပာ်လီၤကွံာ်ဆူပှၤလၢအဟ့ၣ်ပှၤ တၢ်ဘံၣ်တၢ်ဘၢအလၢအပှဲၤတဂၤအစုတီၢ်လိၤ, ဒီးပာ်အီၤလၢပခီၣ်အဖီလာ်န့ၣ်လီၤ. န့ၣ်ပှၤကွဲးတၢ်တဂၤပာ်ဖျါထီၣ်ဝဲဒၣ်န့ၣ်လီၤ. အဃိသတးဒီး မုၢ်မဆါတနံၤအံၤန့ၣ် ပသးလီၤဘှံးလီၤတီၤအလီၢ်တအိၣ်ဘၣ်, တၢ်ကတြီပကျဲကလုာ်ကလုာ်မျိုးမျိုးလီၤ. ခဲအံၤဒၣ်လဲာ်န့ၣ် ပှၤတဲဒၣ်လၢခဲမုၢ်ဆ့ၣ်ဧါ တၢ်မနုၤ phone line ကပ့ၤကဒီး တၢ်ကတြီပကျဲလၢ ပကရ့လိာ်ပသးဒီးကစၢ်ယွၤ လၢ line ဖီခိၣ်သ့ၣ်တဖၣ်မ့ၢ်ဂ့ၤ, ပကရ့လိာ်ပသးလၢကဒဲကဒဲသ့ၣ်တဖၣ်မ့ၢ်, ပကဆၢဂ့ၤဆၢဝါလိာ်ပသး, ပကဘါထုကဖၣ်, ပကထံၣ်လိာ်နၢ်ဟူလိာ်သး, ပကစိာ်လၢတၢ်ဂ့ၢ်အကလုာ်ကလုာ်မျိုးမျိုးဘၣ်ဆၣ်သနာ်က့ဒီး တၢ်တြီပကျဲလၢပကဟဲဆူကစၢ်ယွၤအအိၣ် လၢပကပာ်ထီၣ်ပတၢ်ဝံတၢ်ယိးသ့ၣ်တဖၣ်, ပကပာ်ထီၣ်ပထံပကီၢ်တၢ်ဝံတၢ်ယိးသ့ၣ်တဖၣ်လၢကစၢ်ယွၤအအိၣ်န့ၣ် တအိၣ်နီတမံၤဘၣ်. ထဲဒၣ်တမံၤလၢ ပကဟဲဒီး ပကပာ်ထီၣ် ပတၢ်ဝံတၢ်ယိးသ့ၣ်တဖၣ်, ပထံပကီၢ်တၢ်ဝံတၢ်ယိးသ့ၣ်တဖၣ်, ဒီးပပှၤကလုာ်တၢ်ကွၢ်ဆၢၣ်မဲာ်သ့ၣ်တဖၣ်ဒီး ကစၢ်ယွၤကမၤဖှံထီၣ်န့ၢ်ပှၤ, အဂ့ၢ်ဒ်အံၤ ကစၢ်ယွၤမ့ၢ်ပတၢ်မုၢ်လၢ် ဒီးပဂံၢ်ပဘါပလၢၢ်ပလ့န့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါစံးပှဲၤကိးဂၤဒဲးတက့ၢ်. စံးဘျုးဘၣ်သရၣ်မုၣ်လၢလူၤအီၣ်လိာ်ပှၤလၢကစၢ်ကလုၢ်ကထါ ယနာ်လၢကကဲထီၣ်သးတၢ်ဂံၢ်တၢ်ဘါလၢပှၤကိးဒံနီၢ်ဂၤဒဲးအဂီၢ်န့ၣ်လီၤ. ခဲအံၤပကလဲၤဆူတၢ်ထၢဖှိၣ် ဖဲန့ၣ်အခါပကနၢ်ဟူဘၣ်တၢ်သးဝံၣ်လၢ ပူၤဒ့ခွါဝ့မ့ထွ့န့ၣ်လီၤ. အဆိပကလူၤထီၣ်သကိးတၢ်မၤပူၤ အိၣ်လၢမူခိၣ်သ့တၢ်လၢပှၤသးဘိစီဆှံအကစၢ်ဧၢ, စံးဘျုးဘၣ်နၤဒိၣ်မးလီၤ. ဟါဒီးဆၢကတီၢ်နၣ်ရံၣ်ခဲအံၤ ပဟဲဘူၣ်သကိးဘါသကိးကစၢ်ဘျီညါတဲ ပကဟဲခီလီၤဘၣ်မ့ၢ်တခီ ပဟဲစိာ်စ့ၢ်ကီးတၢ်မၤမုာ်ဖိတဆံတက့ၢ်လီၤ. တၢ်မၤမုာ်ဖိအံၤဟဲလၢကျဲအါမံၤလၢတကဆှီဘၣ် ကစၢ်ကသ့ဝါမၤကဆှီဒီးသူၣ်လၢ်ဘၣ်အီၤလၢကစၢ်ဘီမုၢ်တၢ်ဒုးထီၣ်လဲၤထီၣ်အဂီၢ်န့ၣ်တက့ၢ်. ဆိၣ်ဂ့ၤဘၣ်တၢ်မၤမုာ်ဒီးဆိၣ်ဂ့ၤဘၣ်ဆူဖိလၢဟ့ၣ်တၢ်ကိးခီဒဲး ကဘၣ်ဘျုးဘၣ်ဆိၣ်ဂ့ၤန့ၣ်တက့ၢ်. လၢခရံာ်ပဃ့နၤလီၤ ပကစၢ်သးဘိစီဆှံအကစၢ်ဧၢ, အၤမ့ၣ်. ယသ့ၣ်ညါလီၤက့ၤယဲယသး, ယတမ့ၢ်ပှၤလၢကြၢးဒိးစၢ်ယွၤ, ယအိၣ်ပှဲၤဒီးတၢ်ဒဲးဘးဘၣ်ဆၣ်, ယွၤယကစၢ်အဲၣ်ဒိးယၤ ယသ့ၣ်ညါလီၤက့ၤယဲယသး, ယတမ့ၢ်ပှၤလၢကြၢးဒိးစၢ်ယွၤ, ယအိၣ်ပှဲၤဒီးတၢ်ဒဲးဘးဘၣ်ဆၣ် ယွၤယကစၢ်အဲၣ်ဒိးယၤ, ယွၤအတၢ်အဲၣ်အါ, လၢယဒိးန့ၢ်ယဒၣ်, လၢပှဲၤဝဲလၢယဂီၢ်, ယစံးဘျုးတလၢ ကသးဝံၣ်စံးပတြၢၤ, လၢယသးဒီဖျၢၣ်အုၣ်ကီၤက စၢ်, ယသ့ၣ်ညါ နမ့ၢ်ယတၢ်မုၢ်လၢ်. ယသ့ၣ်ညါလီၤက့ၤယယသး, ယတမ့ၢ်ပှၤလၢကြၢးဒီးကစၢ်ယွၤ, ယအိၣ်ပှဲၤဒီးတၢ်ဒဲးဘးဘၣ်ဆၣ် ယွၤယကစၢ်အဲၣ်ဒိးယၤ, ယွၤအတၢ်အဲၣ်အၤ လၢယဒိးန့ၢ်ယဒၣ် လၢပှဲၤဝဲလၢယဂီၢ်, ယစံးဘျုးတလၢ ကသးဝံၣ်စံးပတြၢၤလၢယသးဒီဖျၢၣ်, အုၣ်ခီၣ်ကစၢ်, ယသ့ၣ်ညါ နမ့ၢ်ယတၢ်မုၢ်လၢ်, ယတၢ်အဲၣ်လၢယဒိးန့ၢ်ယဒၣ် လၢပှဲၤဝဲလၢယဂီၢ်, ယစံးဘျုးတလၢ ကသးဝံၣ်စံးပတြၢၤလၢယသးဒီဖျၢၣ်, အုၣ်ခီၣ်ကစၢ်, ယသ့ၣ်ညါ နမ့ၢ်ယတၢ်မုၢ်လၢ်, ယသ့ၣ်ညါ နမ့ၢ်ယတၢ်မုၢ်လၢ်. စံးဘျုးဘၣ် ပုၢ်ဒ့ခွါလၢသးအိၣ်စံးထီၣ်ပတြၢၤမၤလၤကပီၤကစၢ်လၢကလူးဖိအမူးန့ၣ်လီၤ. တၢ်ဘိးဘၣ်သ့ၣ်ညါ တၢ်ဘျုးဒိၣ်မးန့ၣ်လီၤ. တဟါညါအံၤ ပစံးဘျုးဘၣ်က့ၤ ပဒီပုၢ်ဝဲၢ် ပသရၣ်သရၣ်မုၣ်သ့ၣ်တဖၣ် လၢအဝဲသ့ၣ်ဆှၢပှၤလၢယွၤခီၣ်ထံး ဒီးမၤသကိးတၢ်လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ ကိးဒံနီၢ်ဂၤဒဲး, ဒီးပစံးဘျုးဘၣ်စ့ၢ်ကီး လူၢ်သီဖီဒ့ ဖိမုၣ်ဖိခွါသ့ၣ်တဖၣ် အဝဲသ့ၣ်တဟါဘၣ်တဟါ အဝဲသ့ၣ်ဟဲဒီးမၤလၤကပီၤယွၤခီဖျိလၢ စံးထီၣ်ပတြၢၤသးဝံၣ်တၢ်အဃိ ပစံးဘျုးဘၣ်စ့ၢ်ကီး အဝဲသ့ၣ်ကိးဂၤဒဲးစ့ၢ်ကီးန့ၣ်လီၤ. ဒီး ခါမ့ၢ်ဆ့ၣ်တဟါလ့တၢ်အတၢ်ဘါဒ်သိးအံၤန့ၣ် ပှၤလၢကပၢၤလီၢ်ဆ့ၣ်နီၤန့ၣ် မ့ၢ်ဝဲဒၣ်ပုၢ်ဒ့မုၣ်နီၢ်သံၣ်ထူ, ဒီးတၢ်ကစီၣ်အီၤန့ၣ် သရၣ်ပှ့ၤဒိၣ်, တၢ်ထုကဖၣ်အီၤန့ၣ် သရၣ်ရီခ့ၣ်န့ၣ်လီၤ. ဒီးတၢ်ထုကဖၣ်အဂ့ၢ်အီၤန့ၣ် ပကသ့ၣ်နီၣ်ဘၣ်က့ၤ ပထံကီၢ် တၢ်အိၣ်သးမ့ၢ်ဂ့ၤ, ဒီးပကသ့ၣ်နီၣ်စ့ၢ်ကီးပှၤဘၣ်ဆူးဘၣ်ဆါသ့ၣ်တဖၣ်, ဒီးသူၣ်က့သးပှၢ်သ့ၣ်တဖၣ် ခဲအံၤတၢ်ကိၢ်ဒိၣ်မးလီၤ. အဃိသတးန့ၣ် သူၣ်က့သးပှၢ်သ့ၣ်တဖၣ်အဂီၢ်ဒုးကကီဝဲဒၣ်တစဲး, ဘၣ်ဆၣ်ဒီး ကစၢ်ယွၤ ကအိၣ်ဒီးအဝဲသ့ၣ်ကိးဂၤဒဲး, ပကသ့ၣ်နီၣ်ဆၢဂ့ၤဆၢဝါအဝဲသ့ၣ်လၢတၢ်ထုကဖၣ်, ဒီးတကးဒံးဘၣ် ပသ့ၣ်ညါဘၣ်လၢခဲအံၤ ပမ့ၢ်ကွၢ်လၢတၢ်ကစီၣ်ပူၤန့ၣ် အီစထြ့လယါ အဝဲသ့ၣ် ထံလုၢ်ဘၢထံဒိၣ်အဃိသတးန့ၣ် ပကသ့ၣ်နီၣ်စ့ၢ်ကီးအဝဲသ့ၣ်ထံကီၢ်လၢတၢ်ထုကဖၣ်, ဒီးပထံပကီၢ်ဒုန့ၣ် COVID ဒုအိၣ်အတအိၣ်လၢတသ့ၣ်ညါဘၣ်. ယတနၢ်ဟူကဲၣ်ဆိးပှၤတဲလၢၤဘၣ်, ဘၣ်ဆၣ်ဒီးလၢထံဂုၤကီၢ်ဂၤသ့ၣ်တဖၣ်ဒု အဝဲသ့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ်အဖၢမုၢ်လီၤ. အဃိသတးန့ၣ် ပကသ့ၣ်နီၣ်စ့ၢ်ကီးပှၤဘၣ်ဆူးဘၣ်ဆါခီဖျိလၢ COVID တၢ်ဆူးတၢ်ဆါသ့ၣ်တဖၣ်စ့ၢ်ကီးအဂီၢ်န့ၣ်လီၤ. ဒီးတၢ်ထုကဖၣ်အဂုၤအဂၤအီၤန့ၣ် ဒ်ပနီၢ်လၢကဆှၢပှၤတၢ်ထုကဖၣ် သးစီဆှံထိးဘၣ်အီၤအသိး အဝဲကဘၣ်ထုကဖၣ်န့ၣ်လီၤ. တၢ်ဘျုး ဆိန့ၣ် စံးဘျုးဘၣ်ကစၢ်ယွၤလၢအိၣ်ဒီးပှၤလၢပတၢ်ဘူၣ်တၢ်ဘါတဘျီညါအံၤ စးထီၣ်လၢခီၣ်ထံးအခၢၣ်သးကတၢၢ်လၢသးဂ့ၤဘၣ်ဘၣ်န့ၣ်လီၤ. စံးဘျုးဘၣ်သရၣ်မုၣ်ဒီးဒီပုၢ်ဝဲၢ်လၢမၤသကိးတၢ်ဒီးယၤလၢဟါဒီးဆၢကတီၢ်နၣ်ရံၣ်ခဲအံၤ, စံးဘျုးဘၣ်စ့ၢ်ကီးသရၣ်မုၣ်လၢဒ့န့ၢ်ပှၤတၢ်မ့ၢ်ဂ့ၤ, ပှၤလၢကွၢ်န့ၢ်ပှၤအဆၢဖိကမ့ၢ် စံးဘျုးဘၣ်သုဒိၣ်မးန့ၣ်လီၤ. အဒိၣ်အါစံးဘျုးဘၣ်ယွၤပှၤဂီၢ်မုၢ်ကိးဒံနီၢ်ဂၤဒဲးလၢဘူၣ်သကိးဘါသကိးတၢ်ဒီးပှၤလၢဟါဒီးဆၢကတီၢ်နၣ်ရံၣ်ခဲအံၤ, မ်ယွၤတၢ်ဆိၣ်ဂ့ၤဆိၣ်ဝါကလီၤဘၣ်လၢသုလိၤထူးထူးတီၤန့ၣ် မ့ၢ်တၢ်ဆၢဂ့ၤဘၣ်သုန့ၣ်လီၤ. အခဲအံၤလၢပှၤခဲလၢာ်အဂီၢ် ပှၤကဃ့ဘါထုကဖၣ်န့ၢ်ပှၤတၢ်လၢပှဲၤလၢအညါပစီန့ၣ်လီၤ. မ့ၢ်ဝံၤဒီးပကဆီၣ်ထွဲလၢဒိကနၣ်စၢ်အအိၣ်န့ၣ်လီၤ. ဒီးပစံးဘျုးဆိဘၣ်လၢသရၣ်ကဆိၣ်ဂ့ၤပျၢ်တၢ်န့ၣ်လီၤ. ဆိပကသးဝံၣ်တၢ်ထုကဖၣ်ဆၢကတီၢ်ထဲတဆၢန့ၣ်လီၤ. စိကမီၤ အိၣ်လၢဝ့ၢ်မူခိၣ် သ့တၢ်လၢတၢ်အဲၣ်ပၢ်ကစၢ်သးဘိယွၤဧၢ, ပစံးဘျုးက့ၤကစၢ်သးဘိယွၤအဘျုးအဖှိၣ်ဒိၣ်မးန့ၣ်လီၤ. ကစၢ်သးဘိယွၤဆိၣ်ဂ့ၤပှၤ ဒီးအံးထွဲကွၢ်ထွဲပၢဆှၢကုၢ်က့ၤယၤပှၤတနံၤဘၣ်တနံၤတသီဘၣ်တသီ, ဒုးလဲၤခီဖျိဘၣ်ပှၤ ပူၤဖျဲးဒီးတၢ်ကီတၢ်ခဲ တၢ်တတၢတနါအကလုာ်ကလုာ်မ့ၢ်အဃိ, ပၢ်ကစၢ်သးဘိယွၤဧၢ, စံးဘျုးက့ၤနၤဒိၣ်မးန့ၣ်လီၤ. လၢဟါဆၢကတီၢ်နၣ်ရံၣ်ခဲအံၤဒ်မ့ၢ် သီ 40 တၢ်ဘူၣ်တၢ်ဘါအသိး ကစၢ်သးဘိယွၤ ပဝဲသ့ၣ်တဖၣ် ပနဟ့ၣ်ပှၤတၢ်ခွဲးတၢ်ယာ် တၢ်ဆၢကတီၢ်လၢပကဘူၣ်ထီၣ်ဘါထီၣ်ဘၣ်ဒံးနၤအဃိသတးဒီး ကစၢ်သးဘိယွၤဧၢ, တၢ်ဘျုးဒိၣ်မးန့ၣ်လီၤ. ယနီၢ်ကစၢ်ဒၣ်ယဲ ယကဘၣ်ဃ့သကွံာ်ကညးတၢ်ဆူနၤ ယတလၢတပှဲၤဘၣ်. ကစၢ်ကကွၢ်ကပာ်ဘၣ်ယတၢ်ဂံၢ်စၢ်ဘါစၢ်, ဒီးကစၢ်ကဟဲလီၤအိၣ်ဒီးယၤ တူၢ်လိာ်ဒိကနၣ်ဘၣ်ယတၢ်ဃ့သကွံာ်ကညးထီၣ်တၢ်လၢဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးကစၢ်လၢ အဆိၣ်ဂ့ၤတ့ၢ်လံပတၢ်အိၣ်ဖှိၣ်, လဲၤခီဖျိဘၣ်တ့ၢ်လံ စးထီၣ်လၢသူၣ်လီၤအသးဒီးတုၤလၢဆၢကတီၢ်နၣ်ရံၣ်ခဲအံၤ ဆၢထၢၣ်ဂၢၢ်ကျၢၤဘၣ်ဒံး တုၤလၢဆၢကတီၢ်ခဲအံၤအဃိသတးဒီး ကစၢ်သးဘိယွၤဧၢ, ပစံးဘျုးက့ၤနၤဒိၣ်မးန့ၣ်လီၤ. နကဆိၣ်ဂ့ၤက့ၤတၢ်အိၣ်ဖှိၣ်တဖှိၣ်ညါအံၤ, တၢ်မူထီၣ်ဂဲၤထီၣ်ခါဆူညါ, တၢ်ဒိၣ်ထီၣ်ထီထီၣ် ကမၤဒံးအသး လၢပတၢ်အိၣ်ဖှိၣ်တဖှိၣ်အံၤ ကစၢ်ကသ့အီၤ ကစၢ်သးဘိယွၤဧၢ, မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤက့ၤ ပတၢ်အိၣ်ဖှိၣ်သရၣ် ဒီးပှၤလၢအမၤသကိးတၢ်လၢတၢ်အိၣ်ဖှိၣ်တဖုအံၤပူၤ, တၢ်အိၣ်ဖှိၣ်သူၣ်က့သးပှၢ်သ့ၣ်တဖၣ် တဂၤဘၣ်တဂၤ, တၢ်အိၣ်ဖှိၣ်ကမံးတံာ် ပှၤမၤသကိးတၢ်ကိးဒ်နီၢ်ဂၤဒဲး ကစၢ်ကအိၣ်ဒီးအဝဲသ့ၣ်, ကစၢ်ကဟ့ၣ်တၢ်ဂံၢ်တၢ်ဘါ တၢ်ကူၣ်သ့ဖးဘၣ်လၢတၢ်အိၣ်မူပူၤ, ဒီးကမ့ၢ် ကပှဲၤဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢတၢ်သးခုကစီၣ် တၢ်ဖံးတၢ်မၤလၢတၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ်အဝဲသ့ၣ်တဖၣ် ဟ့ၣ်လီၤတ့ၢ်လံအသးလံ. ကစၢ်ကဆိၣ်ဂ့ၤအီၤလၢတၢ်အိၣ်မူခါဆူညါ, ဒီးကစၢ်ကဒုးကူၣ်သ့ဖးဘၣ်အီၤတကးဒံးဘၣ် ကပှဲၤဒီးတၢ်ဂံၢ်တၢ်ဘါလၢနီၢ်ခိဒီးလၢနီၢ်သးကသ့အီၤန့ၣ် ကစၢ်ဧၢ, ဆိၣ်ဂ့ၤက့ၤတၢ်အိၣ်ဖှိၣ်သရၣ် ဒီးတၢ်အိၣ်ဖှိၣ်ပှၤမၤသကိးတၢ်ကိးဒ်နီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိးစ့ၢ်ကီး တၢ်အိၣ်ဖှိၣ်အိၣ်ဒီးက့ၤဂီၤဒၣ်ဝဲ ဒ်အမ့ၢ် ပိာ်မုၣ်ကရၢမ့ၢ်ဂ့ၤ, ကျဲးစၢးကရၢမ့ၢ်ဂ့ၤ, ဒ်န့ၣ်အသိး ခးတၢ်သ့ၣ်တဖၣ်မ့ၢ်ဂ့ၤ, ကစၢ်သးဘိယွၤကဆိၣ်ဂ့ၤက့ၤ ခိၣ်နၢ်သရၣ် သရၣ်မုၣ်လၢဟ့ၣ်လီၤတ့ၢ်လံအသးတဂၤဘၣ်တဂၤ, ကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ ဒီးကဟ့ၣ်လီၤအးလီၤဘၣ်ဒံးအသးလၢ တၢ်ဖံးတၢ်မၤခါဆူညါ ဒီးတၢ်မူထီၣ်ဂဲၤထီၣ်ကအိၣ်ဝဲကသ့အဂီၢ်န့ၣ် ကစၢ်သးဘိယွၤ ဆိၣ်ဂ့ၤက့ၤအဝဲသ့ၣ်တဖၣ်န့ၣ်တက့ၢ်. ဆိၣ်ဂ့ၤက့ၤစ့ၢ်ကီး ပတၢ်အိၣ်ဖှိၣ် အိၣ်ဒီးတၢ်သူၣ်ထီၣ်သၢကထၢတဖျၢၣ်စ့ၢ်ကီးလီၤ. ပဟ့ၣ်လီၤအးလၢကစၢ်စုပူၤ, ကစၢ်ကမၤတၢ်လီၤလး ဒ်သိးတၢ်သူၣ်ထီၣ်တဖျၢၣ်ညါအံၤ ကဝံၤဝဲအဂီၢ်န့ၣ် လိၣ်ဘၣ်တၢ်မၤစၢၤ, လိၣ်ဘၣ်တၢ်အိၣ်ဖှိၣ်ဖိသ့ၣ်တဖၣ်တၢ်မၤသကိးတၢ်န့ၣ်လီၤ. ဒီးဒ်န့ၣ်အသိးစ့ၢ်ကီး နကဆိၣ်ဂ့ၤက့ၤစ့ၢ်ကီး တၢ်မၢလီၢ်ခံတီၤ ဒ်သိး တၢ်မူထီၣ်ဂဲၤထီၣ်ကအိၣ်ဝဲ လၢတၢ်မၢလီၢ်ခံတီၤအံၤပူၤ, သရၣ်သရၣ်မုၣ်လၢဟ့ၣ်လီၤတ့ၢ်လံအသး လၢတၢ်မၢလီၢ်ပူၤ အဝဲသ့ၣ်တဖၣ်ကဟ့ၣ်လီၤအးလီၤသးလၢတၢ်သူၣ်အိၣ်သးအိၣ်နီၢ်နီၢ် လၢတၢ်ပာ်စီဆှံသး ဒီးတၢ်မူထီၣ်ဂဲၤထီၣ်ကအိၣ်လၢပတၢ်မၢလီၢ်ခံတီၤအံၤပူၤကသ့အဂီၢ် ကစၢ်သးဘိယွၤ ဆိၣ်ဂ့ၤမၤစၢၤက့ၤန့ၣ်တက့ၢ်. ဒ်န့ၣ်အသိးစ့ၢ်ကီးလီၤ. ပကွၢ်က့ၤဆၢကတီၢ်မုၢ်ဆါတနံၤညါအံၤ ထံတဘ့ၣ်တကီၢ်တဘ့ၣ်ညါအံၤ ပှဲၤဒီးတၢ်သဘံၣ်သဘုၣ်န့ၣ်လီၤ. ကစၢ်ကသိၣ်လိဘၣ်ခိၣ်နၢ်လၢမ့ၢ် သုးမီၤစိရိၤခိၣ်နၢ်သ့ၣ်တဖၣ် အဝဲသ့ၣ်တဖၣ် ခီဖျိလၢမုၣ်ကီၤလံၢ်မၤ စိကမီၤမၤနၢၤအဝဲသ့ၣ်တဖၣ်အဃိဒီး အသူၣ်အသးလၢအခံးဝဲအံၤ ကစၢ်သးဘိယွၤဧၢ, နကပျဲနသးမုၢ်စီဆှံသိၣ်လိဒီးအီၣ်ဂီၤတၢ်လၢအသူၣ်ကံၢ်သးလဲပူၤ, အသူၣ်အသးလၢအကိာ်ဝဲတဖျၢၣ်အံၤ ကကပူၤလီၤခီဖျိ ကစၢ်သးမုၢ်စီဆှံမၤတၢ်လၢအပူၤ, ဒီးအသူၣ်အသးကပီၤထီၣ်က့ၤဝဲ, ဒီးကထံၣ်က့ၤတၢ်မ့ၢ်တၢ်တီ, ဒီးကအိၣ်က့ၤဒီးတၢ်သူၣ်ကညီၤသးကညီၤလၢထံဖိကီၢ်ဖိကသ့ၣ်တဖၣ်အဖီခိၣ်သ့အီၤ ကစၢ်ဧၢ, ပလိၣ်ဘၣ်စ့ၢ်ကီး ကစၢ်ယွၤတၢ်ပၢတၢ်ဆှၢ ကစၢ်ယွၤတၢ်သိၣ်လိနဲၣ်လိအဝဲသ့ၣ်တဖၣ်န့ၣ်လီၤ. ထံဖိကီၢ်ဖိသ့ၣ်တဖၣ်တနံၤဘၣ်တနံၤအိၣ်ဒီးတၢ်ပာ်ဖျါထီၣ်တၢ်ဘၣ်သး, ကစၢ်ကအံးထွဲကွၢ်ထွဲ ကစၢ်ကအိၣ်ဃိအဝဲသ့ၣ်တဖၣ် ကပူၤဖျဲးဒီးတၢ်တတၢတနါ, ကပူၤဖျဲးဒီးတၢ်ဂာ်သွံၣ်ဂာ်စီကသ့အီၤ, ကစၢ်ဧၢ, အိၣ်ဖှိၣ်က့ၤ ကုကယာ်က့ၤထံဖိကီၢ်ဖိသ့ၣ်တဖၣ်ကိးတဂၤဘၣ်တဂၤလၢတၢ်ဒုးနဲၣ်ပာ်ဖျါထီၣ်အဝဲသ့ၣ်တဖၣ်အသးတၢ်ကိးသထီထီၣ်စ့ၢ်ကီးန့ၣ်တက့ၢ်. နကဆိၣ်ဂ့ၤက့ၤစ့ၢ်ကီး ဒူၣ်ကလူးလၢအိၣ်လၢ ထံကီၢ်တဘ့ၣ်ညါအံၤအပူၤစ့ၢ်ကီး တဒူၣ်ဘၣ်တဒူၣ် ကအိၣ်ဒီးတၢ်ဃူတၢ်ဖိး, ကအိၣ်ဒီးတၢ်သးတဖျၢၣ်ဃီ ကသ့အီၤမၤစၢၤက့ၤစ့ၢ်ကီးန့ၣ်တက့ၢ်. ကစၢ်ကဆိၣ်ဂ့ၤက့ၤစ့ၢ်ကီး ဒ်န့ၣ်အသိးစ့ၢ်ကီး နကဆိၣ်ဂ့ၤက့ၤစ့ၢ်ကီး ပပှၤကလုာ်ပှၤကညီသ့ၣ်တဖၣ်စ့ၢ်ကီးလီၤ. ကစၢ် ပပှၤကလုာ်သ့ၣ်တဖၣ်အံၤ ကအိၣ်ဒီးတၢ်ဃူတၢ်ဖိး ကအိၣ်ဒီးတၢ်အဲၣ်တၢ်ကွံတၢ်ဆီၣ်လီၤသး လၢကစၢ်ခီၣ်ထံးမဲာ်ညါ ဒီးကစၢ်ကသးကညီၤ အံးထီၣ်ကွၢ်လီၤဒီးသူၣ်ကညီၤသးကညီၤက့ၤပပှၤကလုာ်တကလုာ်ညါအံၤ, ဒ်သိးကဒိးန့ၢ်ဘၣ်က့ၤတၢ်မုာ်တၢ်ခုၣ်တၢ်ဃူတၢ်ဖိး တၢ်ကသ့ဝဲအဂီၢ် ပလိၣ်ဘၣ်ကစၢ်ယွၤတၢ်ပၢတၢ်ဆှၢတၢ်မၤစၢၤန့ၣ်လီၤ. ပပှၤကလုာ်လၢဘၣ်ဃ့ၢ်မှံဟးဖျိးသ့ၣ်တဖၣ် ကစၢ်အိၣ်ဒီးအဝဲသ့ၣ်တဖၣ်, ကစၢ်ကလူးကသိၣ်ဒဲးဝးတရံးအဝဲသ့ၣ်တဖၣ်, ဒီးကစၢ်ကကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်တဖၣ်အဂီၢ် ဒ်သိးကက့ၤအိၣ်ဘၣ်က့ၤလၢ ဒူသဝီဒၣ်ဝဲ လီၢ်အိၣ်လီၢ်ဆိးဒၣ်ဝဲကသ့အဂီၢ် ကစၢ်ဧၢ, သးကညီၤဆိၣ်ဂ့ၤမၤစၢၤက့ၤန့ၣ်တက့ၢ်. ဆိၣ်ဂ့ၤက့ၤစ့ၢ်ကီး ပှၤလၢအဘၣ်ဆူးဘၣ်ဆါသ့ၣ်တဖၣ် တနီၤ အိၣ်လၢဟံၣ်လၢဃီ တနီၤလၢတၢ်ဆါဟံၣ်ဆါဒၢးကအိၣ်ဝဲ, ကစၢ်ကဆိၣ်ဂ့ၤက့ၤ ပှၤလၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါသ့ၣ်တဖၣ်, ကဒိးန့ၢ်က့ၤတၢ်ဂံၢ်တၢ်ဘါတၢ်မၤဘျါလၢနၤ, ဒီးကဒိးန့ၢ်ဘၣ်က့ၤတၢ်သူၣ်ခုသးခု တၢ်သူၣ်မံသးမုာ်လၢကစၢ်ကသ့အီၤပၢ်ယွၤ, ဆိၣ်ဂ့ၤပှၤလၢဘၣ်ဆူးဘၣ်ဆါသ့ၣ်တဖၣ်န့ၣ်တက့ၢ်. တနီၤမ့ၢ်တၢ်ဆူးတၢ်ဆါလၢအဒိၣ်ဝဲမုာ်ဝဲ, ဒ်အမ့ၢ် တနီၤဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါ တနီၤလၢ ဆီးချို သွေးချို နလိ သွေးတိုး တၢ်ဆူးတၢ်ဆါသ့ၣ်တဖၣ် ကစၢ်အံးထွဲကွၢ်ထွဲက့ၤအဝဲသ့ၣ်တဖၣ် ဟ့ၣ်ဂံၢ်ဟ့ၣ်ဘါက့ၤအဝဲသ့ၣ်တဖၣ်, ကဒိးန့ၢ်က့ၤတၢ်ဂံၢ်တၢ်ဘါလၢနၤကသ့အီၤ ဆိၣ်ဂ့ၤက့ၤအဝဲသ့ၣ်တဖၣ်တဂၤဘၣ်တဂၤ ဒီးမၤဘျါက့ၤအဝဲသ့ၣ်တဖၣ်န့ၣ်တက့ၢ်. ပှၤဒ်န့ၣ်အသိးစ့ၢ်ကီးလီၤ ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်နးတၢ်ဖှီၣ်သ့ၣ်တဖၣ်စ့ၢ်ကီး နကအိၣ်ဒီးအဝဲသ့ၣ် နကဟ့ၣ်ဂံၢ်ဘါအဝဲသ့ၣ်တဖၣ် နကဝံကယာ်ပၢအဝဲသ့ၣ်တဖၣ်န့ၣ်တက့ၢ်. ပှၤလၢဘၣ်ဃ့ၢ်မှံဟးဖျိး ဘၣ်သုးလီၢ်သုးကျဲသ့ၣ်တဖၣ် ကစၢ်ကအိၣ်ဒီးအဝဲသ့ၣ် ကစၢ်ကလူးကသူၣ်ဒဲးဝးတရံးအဝဲသ့ၣ်တဖၣ် လၢအလီၢ်ကျဲသန့ဒီးတဂၤဘၣ်တဂၤစုာ်စုာ်, ဒီးပှၤဒီဒ်န့ၣ်အသိးစ့ၢ်ကီး ပှၤမုၣ်ကမဲဖိဃဲသ့ၣ်တဖၣ် မ့ၢ်တထံၣ်နၤတအၢသ့ၣ်တဖၣ် ပှၤစုတူၢ်လိာ်ခီၣ်ထီၣ်ဘး အိၣ်လၢသ့ၣ်တဖၣ် ကစၢ်ကအိၣ်ဒီးအဝဲသ့ၣ်တဖၣ်န့ၣ်တက့ၢ်. ကစၢ်ဆိၣ်ဂ့ၤက့ၤစ့ၢ်ကီး သူၣ်က့သးပှၢ်လၢမုၢ်တူၢ်ပှၢ်တီၤဆၢကတီၢ်သ့ၣ်တဖၣ် ကစၢ်ကဟ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဆၢကတီၢ်ခဲအံၤ မ့ၢ်တၢ်ကိၢ်ဆူၣ်ဒိၣ်မး တၢ်ကိၢ်တၢ်ဂီၤဆူၣ်ဒိၣ်မးလီၤ. ကစၢ်ကအံးကွၢ်က့ၤအဝဲသ့ၣ်တဖၣ် ကလဲၤခီဖျိကွၢ်ဆၢၣ်မဲာ်ဘၣ်တၢ် တၢ်ကီကခဲစ့ၢ်ကီးလီၤ. ကစၢ်ကအိၣ်ဒီးအဝဲသ့ၣ်တဖၣ် ဒ်လဲၣ်ခီဖျိဒ်အီၤ ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိလၢနီၢ်သး ကဒိးန့ၢ်ဘၣ်တၢ်သူၣ်မံသးမုာ်လၢဟဲခီဖျိသးလၢနၤကသ့အီၤ ကစၢ်သးဘိယွၤ ဆိၣ်ဂ့ၤက့ၤ သူၣ်က့သးပှၢ်လၢမုၢ်တူၢ်ပှၢ်တီၤဆၢကတီၢ်ကိးဒံနီၢ်ဂၤဒဲးန့ၣ်တက့ၢ်. ကစၢ်ကဆိၣ်ဂ့ၤက့ၤစ့ၢ်ကီးဖိဒံဖိသၣ်သ့ၣ်တဖၣ် ကပူၤဖျဲးဒီးတၢ်ဆူးတၢ်ဆါတၢ်ကီတၢ်ခဲတၢ်တၢတနါ သူၣ်စၢ်သးဘီၣ်သ့ၣ်တဖၣ်စ့ၢ်ကီး ကပူၤဖျဲးလၢမုၣ်ကီၤလံၢ်အစူၢ်အၢပျၢ်သီ တၢ်လ့တၢ်ပစီတၢ်လၢန့ၢ်ကွဲန့ၢ်ကလုာ်ကလုာ်ကမျိုးကဒီး ကမ့ၢ်ပှၤသ့ၣ်တဖၣ်လၢအိၣ်မူဒံးတၢ်ဘၣ်ကစၢ်ယွၤအသး ကမ့ၢ်ပှၤသ့ၣ်တဖၣ်လၢ ဟဲက့ၤဆူကစၢ်ခီၣ်ထံးမဲာ်ညါဒီးအိၣ်မူမၤလၤကပီၤဘၣ်ဒံးနၤလၢတၢ်အိၣ်မူကသ့အီၤန့ၣ် ဆိၣ်ဂ့ၤက့ၤ သူၣ်စၢ်သးဘီၣ်သ့ၣ်တဖၣ်န့ၣ်တက့ၢ်. ကစၢ်ဆိၣ်ဂ့ၤက့ၤစ့ၢ်ကီး ဆိၣ်ဂ့ၤက့ၤစ့ၢ်ကီး ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်စ့ၢ်ကီး ပတၢ်အိၣ်မူ သုတလီၤစၢ်တဂ့ၤ, မ့ၢ်တခီပကသ့ဆူၣ်ထီၣ်ယိာ်ထီၣ် လၢကစၢ်ပူၤ ပတၢ်အဲၣ်နၤပျံၤနၤကအါထီၣ် ပကမ့ၢ်ပှၤသ့ၣ်တဖၣ်လၢအိၣ်မူမၤလၤကပီၤနၤ ဒီးရ့ဒီးနၤပာ်ဒိၣ်နၤအါထီၣ်လၢပတၢ်အိၣ်မူပူၤ ကသ့အီၤန့ၣ် မၤစၢၤန့ၣ်တက့ၢ်. တၢ်ဆၢကတီၢ်မ့ၢ်ကီမ့ၢ်ခဲထဲလဲၣ်ဘၣ်ဆၣ်သနာ်က့ ပကမ့ၢ်ပှၤသ့ၣ်တဖၣ်လၢမုၢ်လၢ်တၢ်လၢနၤ ဒီးအိၣ်မူဒံးတၢ်ဘၣ်နသးဒီးမၤလၤကပီၤဘၣ်ဒံးနၤလၢပတၢ်အိၣ်မူခါဆူညါကသ့အဂီၢ် သးကညီၤသိၣ်လိမၤစၢၤဘၣ်ပှၤန့ၣ်တက့ၢ်. ပၢ်ကစၢ်ယွၤဧၢ, ပမ့ၢ်နဖိဂံၢ်စံးဘါစၢ်လီၤ. ပျၢ်ပတၢ်ကမၣ်ဟဲလီၤအိၣ်ဒီးပှၤ, ဒီးပၢက့ၤပှၤလၢပတၢ်ဘူၣ်ထီၣ်ဘါထီၣ်တကတီၢ်ညါအံၤန့ၣ်တက့ၢ်. နကလုၢ်ကထါလၢပနၢ်ဟူအီၤကဲထီၣ်သးတၢ်ဂံၢ်တၢ်ဘါ, ဒီးန့ၣ်တက့ၢ်. ပဟဲထီၣ် ပမ့ၢ်ဟဲထဲဆူယၤခီဘၣ်ဆၣ်သနာ်က့ ပက့ၤလီၤပသးကပှဲၤဒီးယွၤ ကစၢ်ကလုၢ်ကထါကမူလၢပပူၤ ဒီးပကပှဲၤဒီးယွၤသးစီဆှံကသ့အီၤမၤစၢၤက့ၤပှၤန့ၣ်တက့ၢ်. ပဃ့ထီၣ်တၢ်လၢနၤတမံၤလၢပမံၤဒီးပတၢ်တီတၢ်လိၤဒၣ်ပဝဲဒၣ်ဘၣ်. ပဃ့ဒီးဒိးသန့ၤထီၣ်ပသးခီဖျိလၢနဖိခွါကစၢ်ယ့ၣ်ၡူးခရံာ်မံၤလီၤ. လၢမူခိၣ်သ့တၢ်လၢတၢ်အဲၣ်ပၢ်သးဘိယွၤဧၢ, အၤမ့ၣ်. မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်သုလၢအမဲာ် ဒီးဒုးဘၣ်သုလၢဘျုးဖှိၣ်တက့ၢ်. မ်ယွၤပာ်ထီၣ်မဲာ်လၢသုလိၤ, ဒီးဟ့ၣ်လီၤသုလၢတၢ်ဃူတၢ်ဖိးအလၢပှဲၤတက့ၢ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, ဒီးသးမုၢ်စီဆှံတၢ်ရ့လိာ်မုာ်လိာ် ယွၤသၢဂၤတဂၤဃီ, အတၢ်စိတၢ်ကမီၤလၢပနၢ်ဟူဘၣ်အီၤတဟါညါအံၤ, လၢမတၤမးထုးလီၤအီၤ ထုးဆှးလီၤအီၤတန့ၢ်ဘၣ်ဒီး, ပဝဲသ့ၣ်တဖၣ်လၢပအိၣ်ဒီးတၢ်ကွၢ်ဆၢၣ်မဲာ်အံၤ ခီဖျိလၢ ကစၢ်ယွၤအဟ့ၣ်ပှၤတၢ်မုၢ်လၢ်အဃိ, ပကဂဲၤဆၢထၢၣ်ကျၢၤထီၣ်ဆူၣ်ထီၣ်, ဒီးဒိၣ်ထီၣ်ထီထီၣ် လၢတၢ်လဲၤတၢ်ဒီးကစၢ်ယွၤ, ဒီးခရံာ်အတၢ်ဃူတၢ်ဖိးအံၤ ကပၢၤက့ၤယွၤအပှၤဂီၢ်မုၢ်သ့ၣ်တဖၣ်လၢ ဘၣ်ကွၢ်ဆၢၣ်မဲာ်ဒီးထံဒိၣ်နိယွၤ, ဒီးပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး COVID တၢ်ဆူးတၢ်ဆါ, ဒီပုၢ်ဝဲၢ်သ့ၣ်တဖၣ်လၢအိၣ်လၢတၢ်ဆူးတၢ်ဆါအဟံၣ်, ဒီးတကးဒံးဘၣ် ဒ်လၢမူခိၣ်အသိးတၢ်ကမၤအသးလၢထံလီၢ်ကီၢ်တဘ့ၣ်အံၤ, ဒီးတၢ်လီၢ်ကိးပူၤဒဲးအဒိၣ်ကတၢၢ်, ပဝဲလၢအိၣ်လၢကစၢ်အမဲာ်ညါအံၤ, ယွၤအတၢ်လၢတၢ်ပှဲၤကမၤပှဲၤက့ၤ ပဟံၣ်ဖိဃီဖိ ပတၢ်ဖံးတၢ်မၤ, တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်, မၤဒိၣ်အီၤဘၣ်ဒိ, မၤဆံးအီၤဘၣ်ဒိ တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးန့ၣ်လီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဂၤ